ဂ့ၤကိးဂၤဒဲးလီၤ. တၢ်ဆိကတၢၢ်ဒ်ဒီး ဘၣ်စံးဘျုးကစၢ်ယွၤလီၤ. ကစၢ်ယွၤတဂၤအံၤန့ၣ် ဒိးဝဲမုာ်ဝဲ ဒီးအဘျုးထံဖိတီ အတၢ်အဲၣ်အတၢ်မၤလီၤလးသ့ၣ်တဖၣ်လၢပဖီခိၣ်န့ၣ် ပဂံၢ်ထီၣ်ဒွးထီၣ်က့ၤအီၤတလၢာ်ဘၣ်. အဃိသတးဒီးတၢ်ဆိကတၢၢ်န့ၣ် ဘၣ်စံးဘျုးကစၢ်ယွၤလီၤ. ဒီးတၢ်ခံမံၤတမံၤအံၤဒ်ဒီး ယအဲၣ်ဒိးကစၢ်ဒၣ်ယဲ ယစံးဘျုးပသရၣ်ဒိၣ် ပတၢ်အိၣ်ဖှိၣ်သရၣ် လုၢ်ဒိၣ်ပှ့ၤဒိၣ် လၢတဘျီဘၣ်တဘျီန့ၣ် အဟ့ၣ်ပဝဲယွၤအပှၤမၤသကိးတၢ်သ့ၣ်တဖၣ်လၢတၢ်ဆၢကတီၢ် တၢ်ခွဲးတၢ်ယာ်မးနီၤ. အဝဲပဘၣ်စံးဘျုးပတၢ်အိၣ်ဖှိၣ်သရၣ် မ့ၢ်ပှၤသးစၢ် ဘၣ်ဆၣ်သနာ်က့န့ၣ် မ့ၢ်ခိၣ်နၢ် လၢခ့ခါစိၤဆၢကတီၢ် လၢအလုၢ်ဒိၣ်ပှ့ၤဒိၣ် အိၣ်ဒီးတၢ်ထံၣ် အိၣ်ဒီးတၢ်ကူၣ်ပာ်သ့ၣ်တဖၣ်အါမးလီၤ. အဃိသတးဒီး စံးဘျုးဘၣ်က့ၤပတၢ်အိၣ်ဖှိၣ်သရၣ် လုၢ်ဒိၣ်ပှ့ၤဒိၣ် အနီၢ်ကစၢ်ဒၣ်ဝဲလၢသးဒီဖျၢၣ်လီၤ. ဒ်န့ၣ်အသိး တဂီၤညါအံၤ ပစံးဘျုးဘၣ်က့ၤ ယွၤအပှၤစီဆှံတဖၣ်လီၤ. လၢအအိၣ်လၢကစၢ်ယွၤအဟံၣ်ပူၤကိးဂၤဒဲး ဃုာ်ဒီး လၢကလံၤကျါ ကိးဒံကိးနီၢ်ဂၤဒဲး လၢတကတီၢ်အံၤ ပကမၤလိသကိး ယွၤကတီၢ်စီဆှံတၢ်မ့ၢ်တၢ်တီ. အဃိသတးဒီး လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးဖှိၣ်တက့ၢ်. တချုးလၢပလဲၤဒံးဆူကစၢ်ယွၤကတီၢ်စီဆှံတၢ်မ့ၢ်တၢ်တီဒံးဘၣ်ဒီး ဆိကတၢၢ်န့ၣ် အဃ့ကညးဘၣ်ဖိမုၣ်ခွါသ့ၣ်တဖၣ် က့ၤထီၣ်တၢ်သးဝံၣ်တယုၢ်မးနီၤ, တၢ်သးဝံၣ်တယုၢ်လၢအဆိန့ၣ်လီၤ. ပကဘၣ်မ့ၢ်တၢ်ကပီၤ ကအိၣ်ဖျါကိးနံၤကိးနၤ လၢပဃၢဝးဝး ပကဘၣ်ဟ့ၣ်ထီၣ် ကစၢ်ယ့ၣ်ၡူးခရံာ်မၤလိာ်ပှၤ ပဘၣ်မ့ၢ်ဟီၣ်ခိၣ်တၢ်ကပီၤ ပဘၣ်ကဲဘျုးဟ့ၣ်ထီၣ်ခဲလၢာ် တၢ်အိၣ်မူလၢပျၢ်ဃံလၤ မ့ၢ်အိၣ်ဝဲဒီးပှၤကိးဂၤ တၢ်လ့ပစီ မၤနၢၤပှၤတသ့ တၢ်ကပီၤအိၣ်လၢပပူၤ အိၣ်လ့ကပီၤပကျဲ ဟ့ၣ်နီၤဆူပှၤလၢပဘၣ်ထွဲ ဆိထီၣ်သကိးတၢ်ကပီၤ လဲၤသကိးလၢတၢ်ဃူဖိး ဒုးကပီၤလၢပှၤကိးကလုာ်အဂီၢ် ပယွၤမ့ၢ်ပတၢ်ကပီၤ ပကဘၣ်မ့ၢ်ဆါလၢ ဒုးကပီၤ ဟီၣ်ခိၣ်ချၢ ဖဲပလဲၤ အိၣ်မူလၢဟီၣ်ခိၣ် ပကဘၣ်မ့ၢ်တၢ်ကပီၤ ကအိၣ်ဖျါကိးနံၤကိးနၤ လၢပဃၢဝးဝး ပကဘၣ်ဟ့ၣ်ထီၣ် ကစၢ်ယ့ၣ်ၡူးခရံာ်မၤလိာ်ပှၤ ပဘၣ်မ့ၢ်ဟီၣ်ခိၣ်တၢ်ကပီၤ ပဘၣ်ကဲဘျုး တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. လၢတၢ်သးဝံၣ်တယုၢ်အံၤအမဲာ်ဖျၢၣ်အဖီခိၣ်န့ၣ် ယနာ်လၢယွၤအပှၤဂီၢ်မုၢ်ပှၤစီဆှံတဖၣ်ကမၤန့ၢ်ဘၣ်သးအဂံၢ်အဘါ, ကမၤန့ၢ်ဘၣ်သးအတၢ်အီၣ် လၢလၢပှဲၤပှဲၤလံန့ၣ် အဝဲအံၤန့ၣ်န့ၣ် ယနာ်အီၤလီၤတံၢ်လီၤဆဲးန့ၣ်လီၤ. လၢဘၣ်ဃးဒီးတၢ်မၤလိကစၢ်ယွၤကတီၢ်စီဆှံတၢ်မ့ၢ်တၢ်တီလၢတနံၤအံၤန့ၣ် ယဃုထၢထီၣ်ယဲတၢ်ဂ့ၢ် လၢအဘၣ်ဃးဒီး တၢ်ဂ့ၢ်နွံမံၤလၢပကဆီတလဲဒီးမၤမုာ်ထီၣ်က့ၤသကိးဟီၣ်ခိၣ်န့ၣ်လီၤ. အမံၤဖိတၢ်ဘၣ် ထဲနွံမံၤဖိလီၤ. လၢပကဆီတလဲကွံာ် ဟီၣ်ခိၣ်တဘ့ၣ်အံၤလၢတၢ်မၤအသးလၢမုၢ်မဆါတနံၤအံၤ, ဒီးမၤမုာ်ထီၣ်က့ၤသကိးအီၤန့ၣ်လီၤ. ယကွဲမုာ်စ့ၢ်ကီး ဖိမုၣ်ဖိတဖၣ် လၢကပာ်သူၣ်ပာ်သးဝဲ လၢကကတၢ်ကဖးသကိးစ့ၢ်ကီး ကစၢ်ယွၤအကလုၢ်ကထါစီဆှံတၢ်မ့ၢ်တၢ်တီန့ၣ်လီၤ. လံာ်စီဆှံ ပသူအီၤညီနုၢ်လီၤ. ပသရၣ်ဒိၣ်စ့ၢ်ကီး ဖးဝဲ, ရိးဝဲ, ဒီးကဲထီၣ်စ့ၢ်ကီး ကဲထီၣ်တ့ၢ်လံ တၢ်အဂံၢ်အဘါ, ဒီးကဲထီၣ်တ့ၢ်လံတၢ်ဆိကမိၣ်တၢ်မၤလိ လၢပကအိၣ်မူဒီး မၤလီၤတံၢ်က့ၤပသး ဒီးကစၢ်ယွၤ, ပရူးအီၤဘၣ်ကိးဂၤဒဲးလီၤ. ခံကွဲးနီၣ်တၢ် ဆၢဖးဒိၣ် 7 အဆၢဖိ 14 န့ၣ်လီၤ. ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး ဆီၣ်လီၤသးလၢယွၤဒီးပှၤကညီအမဲာ်ညါ, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ယိယိဖိလီၤ. တၢ်ဆါတၢ်ပျါ မနုၤမး တအိၣ်ဘၣ်. တလိၣ်လၢနဘၣ်ဒွးဒ်ကနါအသိးခဲယာ်ခဲဆ့ဘၣ်. ဖျိဖျိဖျါဖျါလီၤ. ပဖိသၣ်ဒၣ်လဲာ် နၢ်ပၢၢ်အီၤညီ, လိၣ်လၢပကမၤအီၤလီၤ. မုၢ်မဆါတနံၤညါအံၤ ဟီၣ်ခိၣ်လၢပအိၣ်လၢအပူၤတဘ့ၣ်အံၤ ပကွၢ်က့ၤလၢပကိာ်ပူၤကိးဝးဝး, ပကထံၣ်ထဲတၢ်အၢတၢ်သီ, ပကထံၣ်ဘၣ်ထဲတၢ်တီအုၣ်တီကျၢ်, တၢ်မၤဟးဂီၤတၢ်, တၢ်မၤသံမၤဝီလိာ်သး, တၢ်ဆီၣ်လီၤသးဒီးတအိၣ်အိၣ်, မုၢ်မဆါတနံၤညါအံၤ အီလီၤတၢ်ကစီၣ် ထံၣ်ဘၣ်ထဲ RIP လီၤ. မ့ၢ်တ RIP ဒီးတၢ်ဘၣ်ဒိဘၣ်ထံး, တၢ်မဲာ်ထံမဲာ်နိလီၤ. တၢ်သ့ၣ်တဖၣ်အံၤ အတၢ်တိာ် အတၢ်မုၢ်လၢ် အတၢ်ကွၢ်စိ အတၢ်ပညိၣ် မ့ၢ်တၢ်ဒ်လဲၣ်ဒီး ပနာ်အီၤတပၢၢ်လၢၤ. ဆီတလဲတသ့, ဆူတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်သ့, ဘၣ်ဆၣ်တၢ်ခိးထဲသိးလိာ်သး, တၢ်တဟ့ၣ်တၢ်အရှုံး တၢ်တဟ့ၣ်တၢ်အရှုံးလၢကျိၤကျဲတခါအံၤန့ၣ်န့ၣ် ပိာ်ထွဲတၢ်ခံအဘျုးအဖှိၣ်ထဲတၢ်ဃၣ်ကွံာ်လီၤ. လၢကျဲမနုၤအဃိလဲၣ်. ဟီၣ်ခိၣ်ဧၢ, မ့ၢ်သုလိၣ်ဘၣ်ကီးတၢ်မနုၤလဲၣ်. အဃိလၢပကမၤမုာ်ထီၣ်က့ၤသကိးဟီၣ်ခိၣ်န့ၣ် အိၣ်တ့ၢ်ဒၣ်ကစၢ်ယွၤအဖိသ့ၣ်တဖၣ်လီၤ. မုၢ်မဆါတနံၤညါ ကစၢ်ယွၤအဖိသ့ၣ်တဖၣ်ဒီး အမဲာ်ဟံးနၢ်ကၢ်အိၣ်ဒံးဒီးတနီၤဒီး မ့ၢ်မဲာ်ဟံးလၢသံန့ၣ် ကိညၢ်ဒံး တနီၤနီၤအမဲာ်ဟံးလၢလၢဖဲကၠါလီၤ. အီလၢဖဲကၠါလၢအမဲာ်ဟံး, အမဲာ်ဟံးဒိၣ်န့ၢ်ဒံး ပှၤအီသံးဒံး အိၣ်အါကံလီၤ မုၢ်မဆါတနံၤညါအံၤ. အဃိသတးဒီး ယွၤလၢအသ့တၢ်လၢာ် ဒီးတ့လီၤမူခိၣ်ဟီၣ်ခိၣ်တဂၤအံၤ မ့ၢ်ဆီတလဲကွံာ်ဟီၣ်ခိၣ် လၢအဘၣ်အၢဘၣ်သီတဘ့ၣ်အံၤလၢအကလုၢ်တဘီန့ၣ်သ့ဝဲကစီဒီ. ကစၢ်ယွၤမ့ၢ်မၤဝဲသ့ခဲလၢာ်လီၤ. ဘၣ်ဆၣ်ခရံာ် လၢအမ့ၢ်ယွၤအဖိခွါ ဟဲလီၤဒီးအုၣ်က့ၤခီၣ်က့ၤပှၤဒီးဆီတလဲကွံာ် ပှၤတၢ်ဒဲးဘးဖိဆူယွၤအဖိအလီၢ်လံ. ပှၤတၢ်ဒဲးဘးဖိဆူယွၤအဖိအလီၢ်ဝံၤလံ. မ့ၢ်စံးဒ်န့ၣ်သးဘျၢဒီး တၢ်ဂ့ၢ်ဖးဒိၣ်လၢမုၢ်ကပတဲလၢထး လၢပကမၤမုာ်က့ၤဟီၣ်ခိၣ်တဘ့ၣ် အမဲာ်ဖံး ဟီၣ်ခိၣ်တဘ့ၣ်န့ၣ် အိၣ်က့ၤလၢမတၤစုပူၤလဲၣ်, အိၣ်တ့ၢ်လၢနၤယၤလီၤ. လီၤဆီဒၣ်ပှၤလၢအစူၢ်က့ၤနာ်က့ၤ ကစၢ်ယွၤသ့ၣ်တဖၣ်စုပူၤလီၤ. ပှၤသ့ၣ်တဖၣ်အံၤမ့ၢ်တမၤဝဲန့ၣ် ကစၢ်ယွၤတမၤလၢၤတၢ်လၢၤဘၣ်. လၢယွၤအတၢ်မၤအပူၤ အဖိသ့ၣ်တဖၣ် မ့ၢ်တပာ်န့ၣ် လ့ၤတက့ၤကစၢ်ယွၤတမၤတၢ်ဘၣ်. ဒ်န့ၣ်အသိးလၢအဖိသ့ၣ်တဖၣ်အတၢ်မၤအပူၤ ကစၢ်ယွၤမ့ၢ်တပာ်န့ၣ် အဖိသ့ၣ်တဖၣ်အတၢ်မၤတကဲထီၣ်လိၣ်ထီၣ်စ့ၢ်ကီးတၢ်ဘၣ်န့ၣ်လီၤ. တၢ်အုၣ်သးမ့ၢ်တီလီၤ. ယတဲအီၤတလၢာ်တစီနီတဘျီဘၣ်. ကစၢ်ယွၤဆှၢပှၤဆူတီအူ, ပဟဲအိၣ်သၢနံၣ်ဘျဲၣ်, ယတဲလီၤ. ကစၢ်ယွၤဧၢ, မ့ၢ်ဘၣ်နသး, ပလိၣ်ဘၣ်ကီးဟီၣ်ခိၣ်ဖိတက့ၢ်ဖိ, ပအိၣ်မူသ့ဝံၤလီၤ, ပကဘီထီၣ်ဒဲဖိ, ဒီးပကအိၣ်အီၤ. ကစၢ်ယွၤဘၣ်အသး, မ်တမံၤအဖိတဖၣ်န့ၣ် မိၢ်ကဒံကဒါအသး, ဒ်မ့ၢ်မဆါတနံၤညါအံၤ ဒူဖိသဝီဖိ ပှၤခူဖိဝဲၢ်ဖိသ့ၣ်တဖၣ် လိၣ်ဘၣ်တၢ် ဃ့ထီၣ်ဆူထံကီၢ်, ထံကီၢ်န့ၣ်လိၣ်ဘၣ်ဝဲဒၣ် မံမံပၣ်ဝ့ၢ်မူ his whole အဒိတၢ်လၢာ်ဘူၣ်လၢာ်စ့မူအိၣ်ထီၣ် 100 န့ၣ်, ကဲ မံမံပၣ်ဝ့ၢ်မူ ယဲၢ်ကလီၢ်အကလီၢ် 10, ကၢ်န့ၣ်ကံၢ်စၢ်ဝဲစၢ်သ့ၣ်တဖၣ် ပဒိၣ်ကကျဲ ပဒိၣ်ကရှဲ, အိၣ်ဒီးအခိၣ်နၢ်လၢအပတီၢ်ပတီၢ်ပတီၢ် ကရၢၢ်တဘ့ၣ် လၢအပှ့ၤဝဲဒၣ်အကလီၢ် 500 န့ၣ်, ကစၢ်ယွၤဃ့ဒၣ်ဝဲပမံသးစူၤ မံမံပၣ်ဝ့ၢ်မူထဲဒၣ်ခံကလီၢ်, လီနံနီၤ, လီမဲာ်ဆှးနီၤ, နာ်က့တၢ်တသ့န့ၣ် အိၣ်ဒၣ်ဒီးစီၤသးဒံလီၤ. တၢ်တသ့န့ၣ်တအိၣ်ဒီးကစၢ်ယွၤဘၣ်. ယွၤသ့တၢ်လၢာ် လၢပလီၢ်ခံအမတၤအိၣ်လဲၣ်, ခရံာ်တၢ်အိၣ်ဖှိၣ်အိၣ်, အပှၤဂီၢ်မုၢ်တဂၤဘၣ်တဂၤအိၣ်, ပခရံာ်တၢ်အိၣ်ဖှိၣ်ဆီထံသီ, စးထီၣ်လၢပသရၣ်ဒိၣ်န့ၣ် ယဟးတဲအဂ့ၢ်တီဆှီ, ဒီးခရံာ်တၢ်အိၣ်ဖှိၣ်ယွၤပှၤမၤသကိးတၢ် ခ့တံၢ်ပှၤဖးထိၣ်မူၤဆီမူၤပှၢ်သ့ၣ်တဖၣ်, ဒီးဒီပုၢ်ဒီဝဲၢ်တဂၤဘၣ်တဂၤ ပိာ်ထီၣ်အခံ, မတၤကဒဲးကဒီးန့ၣ် စီၤသးဒံအမံသးစူၤလဲၣ်, ကစၢ်ယွၤ မံမံပၣ်ဝ့ၢ်မူခံကလီၢ်လီၤ. ခံကလီၢ်မးတမ့ၢ်စီၤသးဒံအပဲစၢ်ဘၣ်, မ့ၢ်ဒၣ်ကစၢ်ယွၤအပဲစၢ်လီၤ. အဃိလၢပကဆီတလဲဒီးမၤမုာ်ထီၣ်က့ၤဟီၣ်ခိၣ်တဘ့ၣ်အံၤအဂီၢ်န့ၣ်, ပှၤဟီၣ်ခိၣ်ဖိအဂံၢ်အဘါဒုး နိလီၤ. တညီတဘှါနီတစဲးလၢၤဘၣ်. ခီဖျိလၢပှၤဟီၣ်ခိၣ်ဖိအတၢ်အိၣ်မူအပုံစံကွဲးတကးလၢၤဘၣ်အဃိလီၤ. တလိၣ်ဖးဆိကမိၣ်အီၤရှဲရှဲဝဲဝဲဘၣ်. ကစၢ်ယွၤအတၢ်အဲၣ်တခီတၢၤပှၤ, အဖိသ့ၣ်တဖၣ်လီၤအဲၣ်မ့ၢ်ဂ့ၤ တလီၤအဲၣ်မ့ၢ်ဂ့ၤ အဲၣ်ဝဲခဲလၢာ်လီၤ. မ့မ့ၢ်ပှၤဟီၣ်ခိၣ်ဖိအတၢ်အဲၣ်ဒုးတဒ်န့ၣ်ဘၣ်နီၤ. အိၣ်ဒီးအတိုင်းအတာ, အိၣ်ဒီးအနၢ်, အိၣ်လၢအလယါ, အိၣ်ဒီးအပုံစံခွဲး, အိၣ်ဒီးအစက့, အိၣ်ဒီးပကတဲလၢအတၢ်မၤနီၣ်မၤဃါသ့ၣ်တဖၣ်, ညၣ်ကိၣ်ညၣ်ကိၣ်ရ့လီၤအသး, ညၣ်ဆါညၣ်ဆါရ့လီၤအသး, အယူၢ်သံတဖှဲးဒံး မုၢ်မဆါတနံၤညါအံၤနီၤ, အဝဲပမ့ၢ်ဘုယီၣ်ထီၣ်န့ၣ် ကဲထီၣ်ဝဲအါမးဒံး, ဘၣ်ဆၣ် ပတတဲလၢၤဘၣ်. ဒ်ခံကွဲးနီၣ်တၢ် 74 ဟဲဝဲအသိးလီၤ. ယပှၤဂီၢ်မုၢ် လၢတၢ်ကိးအီၤလၢယမံၤ, မ့ၢ်ဆီၣ်လီၤအသး, ဘါထုကဖၣ်, ဃုယမဲာ်, ဃၣ်ကဒါက့ၤအသးလၢအကျဲအအိၣ်ဒီး, ယကဒိကနၣ်လၢမူခိၣ်ပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်န့ၣ်လီၤ. အဃိသတးဒီး တနံၤအံၤ တၢ်ဂ့ၢ်ဖိနွံမံၤလီၤ. တနၣ်ရံၣ်ကဘျဲၣ်ဧါ, မ့ၢ်ဘျဲၣ်ဒီး ယကပတုာ်အီၤကစီဒီစ့ၢ်ကီးန့ၣ်လီၤ. တၢ်ဂ့ၢ်နွံမံၤလၢပကဆီတလဲဒီးမၤမုာ်ထီၣ်က့ၤသကိးဟီၣ်ခိၣ် ထဲတဂၤဧိၤ မစွမ်းဆောင်နိုင်ဘူး, အါဂၤ မၤသကိးပာ်ဖှိၣ်, ရှါအါဘ့ၣ်ရှါကျၢၤ, ပှၤသးပှၢ်တဲဝဲဒၣ် ပှၤကညီတဂၤတဝံၤတၢ်အမံၤဘၣ်အသိးန့ၣ်, တၢ ပကမၤဆူၣ်ထီၣ်သကိး တၢ်ထုကဖၣ်, ခီဖျိပတၢ်ကတိၤသကိးတၢ်ဒီးကစၢ်ယွၤအါထီၣ်, ပကမၤဆူၣ်ထီၣ် ပတၢ်ထုကဖၣ်ခီဖျိ ပတၢ်ကတိၤသကိးတၢ်ဒီးကစၢ်ယွၤ ကဘၣ်အါထီၣ်ဝဲဒၣ်န့ၣ်လီၤ. မုၢ်မဆါတနံၤညါအံၤ တၢ်တဆီတလဲအသး အခိၣ်တလိာ် ဒ်အံးထီၣ်ဒ်နးထီၣ်, ဒ်အံးထီၣ်ဒ်အၢထီၣ်သီထီၣ်, ပှၤကဖိမၤတၢ်ဒဲးဘး အမဲာ်တစှၤလၢၤဘၣ်. ပှၤကဖိမၤတၢ်ဒဲးဘး အမဲာ်တဆူၣ်လၢၤဘၣ်. ပှၤကဖိမၤတၢ်ဒဲးဘး အသးတဘၣ်လၢတၢ်နီတမံၤလၢၤဘၣ်. အဃိသတးဒီး တၢ်လၢ အဖိသ့ၣ်တဖၣ် ကစၢ်ယွၤအဖိသ့ၣ်တဖၣ် ကဘၣ်ပာ်သူၣ်ပာ်သးဝဲန့ၣ် ကျဲတၢတဘိန့ၣ် ပကဘၣ်မၤဆူၣ်ထီၣ်သကိးပတၢ်ထုကဖၣ်ခီဖျိ ပတၢ်ကတိၤသကိးက့ၤတၢ်ဒီးကစၢ်ယွၤန့ၣ်လီၤ. ထါစံးထီၣ်ပတြၢၤ 27 အဆၢဖိ 8 န့ၣ်, တုၤယကိးထီၣ်လၢယကလုၢ်ဒီးကနၣ်တက့ၢ်. ယွၤဧၢ, ဒီးသးကညီၤယၤ, ဒီးစံးဆၢယၤတက့ၢ်. တုၤနစံးဃုယမဲာ်တက့ၢ်ဒီး ယသးစံးဘၣ်နၤ, နမဲာ်န့ၣ် ယွၤဧၢ, ယကဃုလီၤ. ပာ်တဒၢနမဲာ်လၢယၤတဂ့ၤ. ဟီထီၣ်ကွံာ်နခ့နပှၤလၢနသးထီၣ်တဂ့ၤ. နမ့ၢ်တ့ၢ်တၢ်မၤစၢၤယၤလီၤ. စူးကွံာ်ညိကွံာ်ဒီးလဲၤသဒၣ်ယၤတဂ့ၤ. တၢ်အုၣ်က့ၤခီၣ်က့ၤယၤ, အကစၢ်ဧၢ. မ့မ့ၢ်ထါစံးထီၣ်ပတြၢၤ 63 အဆၢဖိ 7 အီၤန့ၣ်, အဂ့ၢ်ဒ်အံၤ, နမ့ၢ်တၢ်မၤစၢၤယၤ, ဒီးယကသူၣ်ဖှံသးညီလၢနဒံးဆှံအကဒုပူၤလီၤ. မ့မ့ၢ် 2 သ့းစၤလနံ အဆၢဖးဒိၣ် 5 အဆၢဖိ 17 အီၤန့ၣ်, ဘါထုကဖၣ်တၢ်တထံၣ်ဃီတက့ၢ်. ခီဖျိလၢတၢ်ထုကဖၣ် မ့ၢ်ဝဲဒၣ်ပှၤခရံာ်ဖိ အတၢ်သးထီၣ်သးလီၤအကလံၤကျိၤ, အသးဆံၣ်အသွံၣ်ကျိၤသ့ၣ်တဖၣ်အဃိန့ၣ်လီၤ. ကစၢ်ယွၤအဖိတဂၤလၢ တၢ်ထုကဖၣ်အဂံၢ်မ့ၢ်စၢ်န့ၣ်, ပှၤဝဲန့ၣ်အနီၢ်သးစ့ၢ်ကီး စိတ်ချ အဂံၢ်ဘါကစၢ်ဝဲသပှၢ်ကတၢၢ်န့ၣ်လီၤ. ပှၤကူၣ်ဘၣ်ကူၣ်သ့တဂၤကွဲးဝဲဒၣ်, တၢ်ထုကဖၣ်မ့ၢ်ပဃုကစၢ်ယွၤအမဲာ် လၢပကထံၣ်န့ၢ်ဒီးမၤလိအါထီၣ်ယွၤအတၢ်ဘၣ်သး တၢ်ထုကဖၣ်န့ၣ်မ့ၢ်ပဃုကစၢ်ယွၤအမဲာ် လၢပကထံၣ်န့ၢ်ဒီးမၤလိအါထီၣ်ယွၤအတၢ်ဘၣ်သး, တကးဒံးဘၣ် မ့ၢ်ပထိၣ်ဟူးထိၣ်ဂဲၤထီၣ်စ့ၢ်ကီး ယွၤအတၢ်စိတၢ်ကမီၤန့ၣ်, ပထိၣ်ဟူးထိၣ်ဂဲၤထီၣ်ယွၤအတၢ်စိတၢ်ကမီၤ, မ့ၢ်ဒ်သိးဒီးယွၤအတၢ်စိတၢ်ကမီၤ ကလီၤကဒွံကျိာ်, ဒီးဂၢ်လၢအသးလၢပလိၤ, အဃိပကဘၣ်ဘါထုကဖၣ်တၢ် ဆူၣ်ဆူၣ်ကလဲာ်, ဒိၣ်ထီၣ်လဲၢ်ထီၣ်အါထီၣ်, လၢပဆီတလဲဟီၣ်ခိၣ်တဘ့ၣ်အံၤ လၢအပှဲၤမးဒီးတၢ်ဘံဘူစှၤဃာ်သဘံၣ်သဘုၣ် တီအုၣ်တီကျၢ်ကသ့ကန့ၢ်ဝဲအဂီၢ်န့ၣ်လီၤ. တၢ်လၢပကြၢးပာ်သူၣ်ပာ်သး, ဖဲလၢပဘါထုကဖၣ်, ပကဘၣ်ဘါလၢတၢ်သူၣ်တုာ်လီၤသးတုာ်လီၤလီၤ. ဘါလၢစိတ်ရောကိုယ်ပါ, ဘါလၢတၢ်ဆီၣ်လီၤသး, ဘါလၢတၢ်နာ်, တၢ်လၢပဃ့သ့ၣ်တဖၣ် ပကဘၣ်နာ်လၢပကန့ၢ်ဘၣ်အီၤ, မ့ၢ်သ့ဘါလၢမဲာ်ထံမဲာ်နိ, တၢ်ထုကဖၣ်လၢအဆံၣ်စီၣ်, ဘါလၢမဲာ်ထံမဲာ်နိ, လ့ၤတက့ၤတဟ့ၣ်ဝဲတသ့ဘၣ်, ကဟ့ၣ်ဝဲသပှၢ်ကတၢၢ်န့ၣ်လီၤ. ဝံသးစူၤယဃ့ကညး, ပကအိးထီၣ် 1 ၡမူၤအ့လး အဆၢဖးဒိၣ် 1 အဆၢဖိ 9 အီၤ, 1 ၡမူၤအ့လး အဆၢဖးဒိၣ် 1 အဆၢဖိ 9 ဒီးဆူညါဘၣ်နီၤ, ပကဖးသကိးလၢတၢ်သးတဖျၢၣ်ဃီအပူၤ ပမ့ၢ်ထံၣ်ဒီး, 1 ၡမူၤအ့လး အဆၢဖးဒိၣ် 1 အဆၢဖိ 9 ဒီးဆူညါမး, ဒီးလၢအအီၣ်တၢ်, ဒီးအီတၢ်လၢၡံလိအလီၢ်ခံန့ၣ်, နီၢ်ဃၤနၤဂဲၤဆၢထၢၣ်, ဒီးစီၤအ့လံ, ပှၤလုၢ်တၢ်အဒိၣ်တဂၤ, ဆ့ၣ်နီၤဝဲလၢလီၢ်ဆ့ၣ်နီၤ, လၢယွၤအနူၢ်အိၣ်စီၤဧိၤအထူၣ်တထူၣ်အဃၢၤန့ၣ်, ဒီးအဝဲဒၣ်သူၣ်ကိၢ်သးဂီၤ, ဒီးဘါထုကဖၣ်ယွၤ, ဒီးအမဲာ်ထံလီၤနၤမးလီၤ. ဒီးဆိၣ်တၢ်ဆိၣ်, ဒီးစံးဝဲဒၣ်, တၢ်သုးမုၢ်ဂီၢ်မုၢ်အယွၤဧၢ, နမ့ၢ်ကွၢ်လီၤသပှၢ်တၢၢ်နကုၢ်ပိာ်မုၣ်အတၢ်နးတၢ်ဖှီၣ်, ဒီးသ့ၣ်နီၣ်ထီၣ်က့ၤယၤ, ဒီးတသးပ့ၤနီၣ်ဘၣ်နကုၢ်ပိာ်မုၣ်ဘၣ်, ဒီးဟ့ၣ်လီၤနကုၢ်ပိာ်မုၣ်လၢအဖိပိာ်ခွါဒီး, ယကဟ့ၣ်အီၤလၢယွၤတစိၤဒၣ်အီၤလီၤ. ဒီးဒီလူတဘၣ်ဘၣ်အခိၣ်ဘၣ်. ဒီးဘါထုကဖၣ်တၢ်အါကလဲာ်လၢယွၤအမဲာ်ညါ, ဒီးတၢ်မၤအသးလၢစီၤအ့လံကွၢ်နီၣ်အထးခိၣ်လီၤ. ဒီးနီၢ်ဃၤနၤကတိၤတၢ်လၢအသးလီၤ. ဝးထဲအပျုၢ်အအိၣ်လီၤ. မ့မ့ၢ်အကလုၢ်န့ၣ် တဟူထီၣ်ဘၣ်. ဒီးစီၤအ့လံဆိကမိၣ်ဝဲလၢအအီမူၤအသးလီၤ. ဒီးစီၤအ့လံစံးဘၣ်အီၤ, နကအီမူၤနသးဆံးလဲၣ်. သုးကွံာ်နစပံးထံလၢနအိၣ်တက့ၢ်. ဒီးနီၢ်ဃၤနၤစံးဆၢတၢ်ဒီးစံးဝဲဒၣ်, တမ့ၢ်ဘၣ်, ယကစၢ်ဧၢ, ယမ့ၢ်ပိာ်မုၣ်တဂၤလၢအသးတမုာ်ဘၣ်. စပံးထံမ့ၢ်ဂ့ၤ, သံၣ်ဧိၤမ့ၣ်ဧိၤမ့ၢ်ဂ့ၤ, ယတအီဘၣ်. မ့မ့ၢ်ယဂၢ်လီၤယသးလၢယွၤအမဲာ်ညါလီၤ. ပာ်နခ့နပှၤပိာ်မုၣ်လၢဘၤလးယၤလးအဖိမုၣ်န့ၣ်တဂ့ၤ. အဂ့ၢ်ဒ်အံၤ, လၢယဆိကမိၣ်တၢ်အါဒီး ယသးတမုာ်ဘၣ်နးမးအပူၤန့ၣ်, ယကတိၤတၢ်တုၤခဲကနံၣ်အံၤလီၤ. တၢ်ဘျုးဒိၣ်မးလီၤ. ဒီးအဆၢဖိ 20 အီၤန့ၣ်, ဒီးတုၤမုၢ်နံၤတဖၣ်ပှဲၤထီၣ်ဒီးတၢ်မၤအသးလၢ နီၢ်ဃၤနၤဒၢထီၣ်ဒီး, ဒီးဆံးစၢ်န့ၢ်အဖိခွါ, ဒီးယုၢ်ဝဲအမံၤလၢစီၤၡမူၤအ့လး, ဒီးစံးဝဲဒၣ်အဂ့ၢ်ဒ်အံၤ, မ့ၢ်လၢယဃ့အီၤလၢယွၤအဃိလီၤ. နီၢ်ဃၤနၤအဂ့ၢ်ဒ်ဒီး ပတဲအါတဲစှၤအလီၢ်တအိၣ်ဘၣ်. ပသ့ၣ်ညါကိးဂၤဒဲးလီၤ. ပမ့ၢ်တဲ ပမ့ၢ်ဒိလီၤနီၢ်ဃၤနၤလၢတၢ်ထုကဖၣ်အမိၢ်ဖးဒိၣ်တဂၤစ့ၢ်ကီး တကမၣ်ဘၣ်. လၢအစိၤဆၢကတီၢ်န့ၣ် မ့ၢ်ပှၤတူၢ်ဖိ, ပှၤတူၢ်ဖိအါတက့ၢ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ ကစၢ်ယွၤကးတံာ်ဃာ်အဒၢလီၤ. ကစၢ်ယွၤအတၢ်ရဲၣ်တၢ်ကျဲၤ အဖိမုၣ်ဖိခွါသ့ၣ်တဖၣ် အနၢ်တပၢၢ်ဘၣ်, အနၢ်တပၢၢ်ဘၣ်. အဃိသတးဒီး တုၤမ့ၢ်တၢ်ဆၢကတီၢ်ဘၣ်န့ၣ် နီၢ်ဃၤနၤအတၢ်ထုကဖၣ်န့ၣ်အီၣ်မီၢ်လီၤ. နီၢ်ဃၤနၤအတၢ်ထုကဖၣ်န့ၣ် ကစၢ်ယွၤဒိကနၣ်, ဒီးကစၢ်ယွၤမၤလၢမၤပှဲၤဝဲခဲလၢာ်လီၤ. ဘၣ်ဆၣ် ဖဲလၢနီၢ်ဃၤနၤဘါထုကဖၣ်အဆၢကတီၢ်န့ၣ် တၢ်လ့ပစီအိၣ်, တိုက်ခွဲရိုက်ခွဲအိၣ်, တိုက်ခွဲရိုက်ခွဲသ့ၣ်တဖၣ်န့ၣ် တမ့ၢ်ပှၤအဂၤဘၣ်နီၤ, ပှၤလုၢ်တၢ်အဒိၣ်ဒီးစီၣ် အဝဲန့ၣ်န့ၣ် လံာ်စီဆှံပာ်ဖျါဝဲမ့ၢ်က ပဖးထီၣ်မ့ၢ်က ဖျိဖျိဖျါဖျါလီၤ. အဃိလၢပဂၢ်လီၤပသး လၢကစၢ်ယွၤအမဲာ်ညါအဆၢကတီၢ်န့ၣ် တၢ်ခဲဝဲအကလုာ်ကလုာ်, ဘၣ်ဆၣ် သးစံၣ်တဂ့ၤ, သးဟးဂီၤတဂ့ၤ, အိၣ်ဒီးတၢ်ဆီၣ်လီၤသး, အိၣ်ဒီးတၢ်နာ်လ့ၤတုၤလ့ၤတီၤ, အိၣ်ဒီးတၢ်ပာ်သးစွ့ကတုၤ နၣ်ရံၣ်ဘၣ်န့ၣ် ကစၢ်ယွၤတမၤဝဲတအိၣ်ဘၣ်. ကစၢ်ယွၤကမၤဝဲ, ကစၢ်ယွၤသ့တၢ်လၢာ်လီၤ. တဘျီဘျီပဃ့တၢ်, ပဃ့ခံဘျီသၢဘျီဘျီဂၤ ပတန့ၢ်လၢၤဘျီ, ပသးလီၤဘှံး, ဘျီပတဃ့လၢၤဘၣ်. လၢခံလၢပဃ့က့ၤ ပျးတီပျးတီ, တၢ်ဘၣ်စံးဃ့ဒီးဃ့လီၤ. တမ့ၢ်လၢတၢ်သူၣ်တူၢ်လီၤသးတူၢ်လီၤလၢၤဘၣ်. ဘျီဒီး တၢ်ဃ့သ့ၣ်တဖၣ်န့ၣ် တဘျီဘျီကစၢ်ယွၤတမၤလၢထီၣ်ပှဲၤထီၣ်န့ၢ်ပှၤအမဲာ်ညါန့ၣ် ကဲထီၣ်က့ၤဒၣ်တၢ်ဝံဃၢလၢပှၤလၢအဃ့တၢ်သ့ၣ်တဖၣ်အဂီၢ်ဟီန့ၣ်, အဝဲန့ၣ်တၢ်မ့ၢ်တၢ်တီ အိၣ်ဝဲဒၣ်အါမးန့ၣ်လီၤ. အဃိသတးဒီး ဝံသးစူၤပကိးထီၣ်လံာ်လူၤကၣ်အဆၢဖးဒိၣ် 18, လံာ်လူၤကၣ်အဆၢဖးဒိၣ် 18 လံာ်လူၤကၣ်အဆၢဖးဒိၣ် 18, အဆၢဖိ 1 ဒီးဆူညါဘၣ်နီၤ, ပကဖးအီၤတစဲးဘၣ်နီၤ, ပကဖးတုၤလၢဆၢဖိ 8 ဘၣ်နီၤ. ဒီးဒ်သိးပှၤကညီကဘါထုကဖၣ်တၢ်တဘိယူၢ်ဃီ, ဒီးသုတလီၤဘှါတဂ့ၤဒီး, စံးဘၣ်စ့ၢ်ကီးအီၤလၢတၢ်ကတိၤဒိအံၤ, ပှၤစံၣ်ညီၣ်ကွီၢ်လၢအတပျံၤဘၣ်ယွၤ, ဒီးတယူးတယီၣ်ဘၣ်ပှၤကညီ, အိၣ်လၢဝ့ၢ်တဝ့ၢ်အပူၤတဂၤလီၤ. ဒီးမုၣ်ကမဲအိၣ်လၢဝ့ၢ်ပူၤန့ၣ်တဂၤ, ဒီးလဲၤဝဲဆူအအိၣ်, ဒီးစံးဝဲဒၣ်, စံၣ်ညီၣ်တီန့ၢ်ယၤလၢယဒုၣ်ယဒါတက့ၢ်. ဒီးတစံၣ်ညီၣ်ဘၣ်ဒီးအိၣ်ဝဲတစိၢ်လီၤ. လၢခံက့ၤဒီးစံးလီၤအသး, ယဲဒၣ်အံၤ ယတပျံၤဘၣ်ယွၤ, ဒီးယတယူးတယီၣ်ဘၣ်ပှၤကညီနာ်သက့ဒီး, မုၣ်ကမဲတဂၤအံၤ မၤတံာ်တာ်ယၤအဃိဒီး, ယကစံၣ်ညီၣ်တီန့ၢ်အီၤ, ဒ်သိးအသုတမၤဘှံးယသးလၢအဟဲထီဘိန့ၣ်တဂ့ၤလီၤ. ဒီးကစၢ်စံးဝဲဒၣ်, ပှၤစံၣ်ညီၣ်ကွီၢ်လၢအတတီဘၣ်တဂၤစံးတၢ်န့ၣ် ကနၣ်တက့ၢ်. ဒီးယွၤကစံၣ်ညီၣ်တီန့ၢ်အပှၤဃုထၢဖိလၢအကိးထီၣ်အီၤလၢမုၢ်ဆါဆဲးလၢမုၢ်နၤ, ဒီးအဝဲဒၣ်ဝံသးစူၤတၢ်လၢအဂ့ၢ်ယံာ်ယံာ်တမ့ၢ်ဘၣ်. ယစံးဘၣ်သုလၢအကစံၣ်ညီၣ်တီန့ၢ်အီၤချ့ချ့လီၤ. ဘၣ်ဆၣ်ဒီးတုၤပှၤကညီဖိခွါအံၤဟဲလီၤဒီး, ကထံၣ်န့ၢ်တၢ်နာ်လၢဟီၣ်ခိၣ်ချၢအံၤဧါ. ရှဲရှဲဖိလီၤ. ပမ့ၢ်စဲးဖးကဒီး 9 တုၤလၢ 14 န့ၣ်, ကစၢ်ခရံာ်ဟ့ၣ်တၢ်ဒိတဲာ်လီၤတံၢ်လီၤ. ပှၤကိးထီၣ်ဃ့ထီၣ်တၢ်ဘါထုကဖၣ်တၢ်အိၣ်ခံဂၤ, ဖၤရံၤၡဲတဂၤ, ဒီးပှၤဃ့သွဲတဂၤန့ၣ်လီၤ. ပှၤခံဂၤအံၤအတၢ်ဃ့န့ၣ်, ပမ့ၢ်သးကွၢ်က့ၤ, ပှၤဖၤရံၤၡဲတဂၤအတၢ်ဃ့န့ၣ်, လီၤဘီလီၤမုၢ်အီၤ, လီၤဘီလီၤမုၢ်အီၤ. ပမ့ၢ်ကွၢ်ဖဲ လံာ်လူၤကၣ်အဆၢဖးဒိၣ် 18 အဆၢဖိ 9 တုၤလၢ 14 န့ၣ်, ဘၣ်ဆၣ် တၢ်လီၤဘီလီၤမုၢ်အတၢ်ဃ့တခါအံၤ ကစၢ်ယွၤမးတကနၣ်. ကစၢ်ယွၤလဲၤကနၣ်ဝဲလၢပှၤဃ့သွဲ, ပှၤတၢ်ဒဲးဘး, ပှၤဂံၢ်စၢ်ဘါစၢ်လၢအထံၣ်လီၤက့ၤအတၢ်ဂံၢ်စၢ်ဘါစၢ်, ထံၣ်လီၤက့ၤအတၢ်လီၤတူာ်လီၤကာ်တဂၤန့ၣ်, ကစၢ်ယွၤဒိကနၣ်, ဒီးကစၢ်ယွၤမၤလီၤထီၣ်ပှဲၤထီၣ်က့ၤအတၢ်ဃ့ခဲလၢာ်လီၤ. အဃိပမၤန့ၢ်ဘၣ်က့ၤတၢ်မၤလိ ပှၤကညီတဂၤအတၢ်ပာ်သး, စိတ်ရင်း စိတ်နေသဘောထား အရ့ဒိၣ်ဘၣ်ယံလီၤ. တၢ်ပာ်သးမ့ၢ်တၢ်လၢအရ့ဒိၣ်. စီဆှံတဲဝဲလီၤ. ပှၤကညီကွၢ်ပှၤအမဲာ်, မ့မ့ၢ်ကစၢ်ယွၤန့ၣ် ကွၢ်ဝဲဒၣ်ပှၤအသး. အဃိသတးဒီး လၢပကဆီတလဲကွံာ်ဟီၣ်ခိၣ်တဘ့ၣ်အံၤ လၢအလၢပှဲၤထဲတၢ်အၢတၢ်သီ, ကျဲအဂ့ၤကတၢၢ်, အခြေခံအကျဆုံး, အထိရောက်ဆုံး နည်းဗျူဟာန့ၣ် မ့ၢ်ဒၣ်တၢ်ထုကဖၣ်လီၤ. ပကစးထီၣ်အီၤဆူၣ်ဆူၣ်ကလဲာ်, တနံၤအံၤဒီးဆူညါတက့ၢ်. ပကမၤတၢ်ခါဖုၣ်ဖုၣ်ဖိလီၤ. ကထီလံဧါတဲတဘၣ်ဘၣ်. နွံဘီဖိညါနၤဧၢ, နာ်က့ဒီး ပကကွၢ်မၤအီၤကစီဒီစ့ၢ်ကီးန့ၣ်လီၤ. တၢ်ခံမံၤတမံၤ, အိၣ်မူမၤထွဲဒ်ယွၤအကလုၢ် စံးဘၣ်တဲဘၣ်ပှၤအသိးတက့ၢ်. နှုတ်ကပါတော်အတိုင်း နာခံလုပ်ဆောင်ရမှာဖြစ်တယ်။ ဒ်ယွၤအကလုၢ်နဲၣ်ပှၤအသိး, မုၢ်မဆါတနံၤညါတၢ်တမုာ်န့ၣ် ဒိးသန့ၤထီၣ်သးအါမး. ကစၢ်ယွၤအကလုၢ်နဲၣ်ပှၤတကျိၤ, ကစၢ်ယွၤအဖိသ့ၣ်တဖၣ်န့ၣ် လဲၤဒၣ်ဝဲတခံခံတခံခံတကပၤဒ့ထံန့ၣ် တကျိၤဒၣ်န့ၣ် အိၣ်ဝဲဒၣ်န့ၣ်လီၤ. အဝဲတလိၣ်ဟးသံကွၢ်ပှၤဂၤဘၣ်, သံကွၢ်လီၤစီၤသးဒံယၤတၢ်အိၣ်မူလီၤ. အတၢ်ဘၣ်ထွဲဒီးကစၢ်ယွၤမ့ၢ်တၢ်ဒ်လဲၣ်. စီၤသးဒံကတဲပၠးသု, ကစၢ်ယွၤအတၢ်ဘၣ်သးအီၤတမျိုး လၢပကဂ့ၤပကဝါ, ပကဒိၣ်ထီၣ်ထီထီၣ်, ပကမ့ၢ်ပှၤလုၢ်ပှ့ၤဒိၣ်, စီၤသးဒံယၤတၢ်အိၣ်မူအီၤန့ၣ် တမျိုးဖိကဒီး, လဲၤဒၣ်ဝဲလၢနှုတ်ကပါတော်, ယွၤအကလုၢ်အတၢ်နဲၣ်အီၤအကပၤဖိတစဲး, အဝဲမုၢ်မဆါတနံၤညါအံၤနီၤ တၢ်လၢအမၤအသး, ပကကွၢ်လံာ်ဧ့ၤဘြံၤအဆၢဖးဒိၣ် 4 အဆၢဖိ 12 န့ၣ်, အဂ့ၢ်ဒ်အံၤ, ယွၤအကလုၢ်န့ၣ်မ့ၢ်တၢ်မူ, ဒီးမၤတၢ်သ့, ဒီးအကနၣ်အ့ၣ်တၢ်ဂ့ၤန့ၣ် နၢ်တဘ့ၣ်လၢအကနၣ်ခံခီလိာ်, ဒီးဆဲးဖျိတုၤအနီၤဖးပတၢ်မူဒီးပသး, ဒီးတၢ်အဆၢ, ဒီးတၢ်အကံၢ်, ဒီးမ့ၢ်တၢ်လၢအသ့ၣ်ညါပသးအတၢ်ဆိကမိၣ်, ဒီးအတၢ်ကူၣ်တၢ်တဖၣ်န့ၣ်လီၤ. မုၢ်ဆ့ၣ်နံၣ်သၢပျၢၤဒီး တၢ်လၢအ control ပှၤ, တၢ်လၢအပၢပှၤဆှၢပှၤ, တၢ်လၢအဟံးစုနဲၣ်ကျဲပှၤ, လၢပကအိၣ်မူထီၣ်ဘး ယွၤအဖိတၢ်ဘၣ်သး, လၢပကမၤမုာ်ထီၣ်က့ၤဟီၣ်ခိၣ်န့ၣ် တၢ်မ့ၢ်မ့ၢ်လၢထံၣ်အစဲ, တၢ်မ့ၢ်မ့ၢ်လၢပတၢ်သ့ၣ်ညါပတၢ်ကူၣ်သ့ မ့ၢ်ဒၣ်ဃီလၢကစၢ်ယွၤအကလုၢ်အကထါ, စီဆှံအတၢ်မ့ၢ်တၢ်တီ, ဟံးစုနဲၣ်ကျဲပှၤ, ဒုးအိၣ်မူပှၤတခီလီၤမၢ်လဲၣ်. တနံၤဒီးတနံၤ ပတၢ်အိၣ်မူ ပတၢ်စံးတၢ်ကတိၤ ပတၢ်ဟူးတၢ်ဂဲၤခဲလၢာ်, ပကဘၣ်ပျဲကစၢ်ယွၤအကလုၢ်ပၢပှၤ လၢပတၢ်မ့ၢ်တၢ်ခဲလၢာ်, အဝဲန့ၣ်မးဒီးတၢ်ကမုာ်ထီၣ်လီၤ. ဂ့ၤထဲတဂၤတသ့ဘၣ်. ကိးဂၤဒဲးကဘၣ်ဂ့ၤ. အဝဲန့ၣ်မးဒီး ဟီၣ်ခိၣ်တဘ့ၣ်အံၤမုာ်ထီၣ်က့ၤဝဲကသ့န့ၣ်လီၤ. တၢ်တမၢနဝံတဂၤန့ၣ်ဃၢ, ဘၣ်ဆၣ်နဝံအဂၤ 10 န့ၣ် တဂၤတပီၢ်, ဖိဖှံဖိလီၤ. ဒီပုၢ်ဝဲၢ်လၢတၢ်ခဲလၢာ်သုသုဧၢ, တၢ်လဲၤခီဖျိတၢ်ဘၣ်ကွၢ်ဆၢၣ်မဲာ်လၢမုၢ်မဆါတနံၤညါခဲလၢာ်, တမ့ၢ်လၢပကဟ့ၣ်တၢ်အရှုံး, လၢပကဒူထီၣ်လဲၤမြောက်, လၢဟီၣ်ခိၣ်တဘ့ၣ်အံၤအမဲာ်ညါအဂီၢ်န့ၣ်ဘၣ်. အခိၣ်တလိၣ်, မ့ၢ်ဒ်သိးဒီးပကမၤလီၤတံၢ်က့ၤပသး, ဒီးယွၤအကလုၢ်ကထါတၢ်မ့ၢ်တၢ်တီအဂီၢ်တခီန့ၣ်လီၤ. ကစၢ်ယွၤပာ်မူပှၤ အိၣ်ဒီးအဂ့ၢ်အခၢးသ့ၣ်တဖၣ်အါမး, တဒုးအိၣ်မူတပာ်မူကလီပှၤဘၣ်. ယဃ့ကညးမးမးအံၤ ကဖးဒီး ကအိးထီၣ်ဝဲဒၣ် ဝံယဃ့းစက့လး အဆၢဒိၣ် 37 မး, ဝံယဃ့းစက့လး အဆၢဒိၣ် 37 အဆၢဖိ 1 တုၤလၢ 10 မး, ပမ့ၢ်ထံၣ်ဒီး ပဖးသကိးအီၤသ့စ့ၢ်ကီးန့ၣ်လီၤ. မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်လိာ်ပသးလီၤ. လံာ်စီဆှံတတီၤအံၤန့ၣ် ပမ့ၢ်ပာ်သူၣ်ပာ်သး ပသရၣ်ဒိၣ်ဒုးသ့ၣ်နီၣ်ထီၣ်ပှၤခဲအံၤခဲအံၤလီၤ. မ်ပမ့ၢ်တပာ်သူၣ်ပာ်သးအီၤဒီး ဒ်ထံလဲၤပူၤကွံာ်လၢာ်တိမဲာ်မဲာ်တိကၢၢ်ဒီး အဖးတ့ၢ်ဒၣ်လီၤကၢၢ်လီၤပီၢ်လီၤ ကၢပျိဒၣ်ဝဲအဖးတ့ၢ်န့ၣ်, ဝံယဃ့းစက့လး အဆၢဖးဒိၣ် 37 အဆၢဖိ 1 တုၤလၢ 10, ပကဖးသကိးလၢတၢ်သးတဖျၢၣ်ဃီတက့ၢ်. ယွၤအစုအိၣ်ဝဲလၢယလိၤ, ဒီးစိာ်ထီၣ်ယၤလၢယွၤအသး, ဒီးပာ်လီၤယၤလၢကစၢၢ်ကစုအပူၤ, လၢအလၢပှဲၤဝဲဒီးတၢ်ဃံတၢ်ကွဲ, ဒီးဒုးလဲတြူာ်ယၤဝးတရံးဝဲ, ဒီးကွၢ်ကွၢ်, အိၣ်ဝဲအါမးလၢကစၢၢ်ကစုအပူၤ, ဒီးကွၢ်ကွၢ်, ဃ့ဝဲနးမးလီၤ. ဒီးစံးဘၣ်ယၤ, ပှၤကညီဖိခွါဧၢ, တၢ်ဃံတၢ်ကွဲအံၤ မူထီၣ်ဝဲဘၣ်ကသ့ဧါ. ဒီးယစံး, ကစၢ်ယွၤဧၢ, နသ့ၣ်ညါနဲလီၤ. ဒီးစံးဘၣ်ယၤ, ကတိၤတၢ်လၢအဝံအကျိာ် လၢတၢ်ဃံတၢ်ကွဲအံၤအဖီခိၣ်, ဒီးစံးဘၣ်အီၤ, တၢ်ဃံသ့ၣ်ဧၢ, ကနာ်ယွၤအကလုၢ်တက့ၢ်. ကစၢ်ယွၤစံးဘၣ်တၢ်ဃံတၢ်ကွဲအံၤ, ကွၢ်ကွၢ်, ယကဒုးနုာ်သုသါလၢသုပူၤ, ဒီးသုကမူထီၣ်လီၤ. ဒီးယကပာ်တၢ်အထူၣ်တဖၣ်လၢသုလိၤ, ဒီးယကဒုးထီၣ်သုလိၤလၢတၢ်ညၣ်, ဒီးယကကျၢၢ်ဘၢသုလၢတၢ်ဖံး, ဒ ဒီးယကဒုးနုာ်သုသးလၢသုပူၤ, ဒီးသုကမူထီၣ်, ဒီးသုကသ့ၣ်ညါလၢယမ့ၢ်ယွၤလီၤ. ဒီးယကတိၤတၢ်လၢဝံအကျိာ်, ဒ်တၢ်မၤလိာ်ယၤအသိးန့ၣ်, ဒီးလၢယကတိၤတၢ်လၢဝံအကျိာ်အဖၢမုၢ်ဒီးတၢ်သီၣ်ထီၣ်, ဒီးကွၢ်ကွၢ်, တၢ်ဟူးဝးအိၣ်ဝဲ, ဒီးတၢ်ဃံတဖၣ်န့ၣ် သုးဖှိၣ်အသးတဘိဒီးတဘိလီၤ. ဒီးယကွၢ်တၢ်, ဒီးကွၢ်ကွၢ်, တၢ်အထူၣ်တဖၣ်အိၣ်ဝဲလၢအလိၤ, ဒီးတၢ်ညၣ်ထီၣ်လၢအလိၤ, ဒီးတၢ်ဖံးကျၢၢ်ဘၢအီၤလၢအဖီခိၣ်လီၤ. ဘၣ်ဆၣ်ဒီးအသါတအိၣ်လၢအပူၤဘၣ်. တုၤနုၤတဘျီ, ယွၤစံးဘၣ်ယၤ, ကတိၤတၢ်လၢဝံအကျိာ်ဆူတၢ်အသါန့ၣ်, ကတိၤလၢဝံအကျိာ်တက့ၢ်, ပှၤကညီဖိခွါဧၢ, ဒီးစံးလၢတၢ်အသါန့ၣ်, ကစၢ်ယွၤစံးဒ်အံၤ, ဟဲလၢကလံၤလွံၢ်ခီတက့ၢ်. တၢ်အသါဧၢ, ဒီးသါထီၣ်လၢပှၤဘၣ်တၢ်မၤသံအီၤတဖၣ်အံၤအလိၤ, ဒ်သိးအကမူထီၣ်န့ၣ်တက့ၢ်. ဒီးယကတိၤတၢ်လၢဝံကျိာ်, ဒ်အမၤလိာ်ယၤအသိး, ဒီးအသါဟဲနုာ်လၢအပူၤ, ဒီးမူထီၣ်ဝဲ, ဒီးဆၢထၢၣ်ဝဲလၢအခီၣ်, ပှၤဂီၢ်မုၢ်ဖးဒိၣ်လီၤ. ဒ်ကစၢ်ယွၤအကလုၢ်နဲၣ်ဝံတဂၤအံၤအသိး, မၤထွဲဝဲ, တၢ်ဃံတၢ်ကွဲလၢအဃ့ထီၣ်မၤတၢ်နာ်သ့ၣ်တဖၣ်န့ၣ်, ကဲထီၣ်က့ၤ ပှၤလၢအမူ, ဒီးယွၤအလၤကပီၤအိၣ်ဖျါထီၣ်ဝဲအသိးန့ၣ်, မယုံမရှိနဲ့. ဝံယၡါယၤအဆၢဖးဒိၣ် 55 အဆၢဖိ 11 န့ၣ်န့ၣ်, တဲဝဲဒၣ်ဒ်အံၤ, ယတၢ်ကတိၤလၢအဟဲထီၣ်လၢယထးခိၣ် ကမၤအသးဒ်န့ၣ်, ဒီးတဟဲက့ၤကဒါက့ၤဆူယအိၣ်ကလီကလီဘၣ်. မ့ၢ်အကမၤထီၣ်တၢ်လၢအဘၣ်ယသး, ဒီးကဒုးကဲထီၣ်တၢ်လၢယမၢအမၤတၢ်န့ၣ်လီၤ. မုာ်အါကံလီၤ. အဃိ ပှၤကညီမဲာ်ဆူၣ်ကတၢၢ်အတၢ်ကွၢ်န့ၣ် အိၣ်ထဲတၢ်လီၤဘှံးလီၤတီၤလီၤ. ပကထီလီၤက့ၤလၢကစၢ်ခရံာ်အမဲာ်ချံ, ပကလဲၤတၢ်လၢကစၢ်ခရံာ်အမဲာ်ချံအတၢ်ကွၢ်, စံးဆၣ်, တနံၤအံၤဒၣ်လဲာ် တၢ်ကမုာ်ထီၣ်က့ၤဝဲ ကမၢကမၣ်က့ၤအလီၢ်တအိၣ်လၢၤဘၣ်. ယွၤမ့ၢ်မၤဝဲန့ၣ် တဖျးမဲာ်ဖိလီၤ. မုၢ်မဆါတနံၤညါလၢယွၤကမၤဝဲအဂီၢ်န့ၣ်, ယွၤအိၣ်ခိးဝဲဒၣ်အဖိမုၣ်ဖိခွါသ့ၣ်တဖၣ်, မ့မ့ၢ်ပာ်ဝ့ၢ်မူ, မ့ၢ်မျးကယၤကဝီၤဆံးအါလဲၣ်ဘၣ်နီၤ. တၢ်ဝဲလီၤ. တၢ်ဂၤန့ၣ် တၢ်မနုၤမးတဆါတပျၢ်ဘၣ်နီၤ. အဃိလၢဟီၣ်ခိၣ်တဘ့ၣ်အံၤ တၢ်ဆီတလဲသးအဖီခိၣ် ကဘၣ်ဒိးသန့ၤထီၣ်အသး လၢပနီၢ်ကစၢ်တဂၤလၢအဆိ, ဝံၤမးဒီး ဆူပှၤအါဂၤ ကချ့ဝဲ, ကဃၢဝဲ, ဘၣ်ဆၣ် ကဆီတလဲအသးသပှၢ်ကတၢၢ်, ဖဲလၢပမူထွဲမၤထွဲက့ၤ ယွၤအကလုၢ်ကထါစီဆှံတၢ်မ့ၢ်တၢ်တီန့ၣ်, အဝဲပသမၢအီၤလီၤတအိၣ်ဘၣ်န့ၣ်လီၤ. တၢ်ဒိမ့ၢ်တီဝဲဒၣ်တခါန့ၣ်လီၤ. အိၣ်ဒၣ်ဖဲကီၢ်ဆီထံအပူၤလီၤ. ယတယၢၤထီၣ်အမံၤဘၣ်. ယမ့ၢ်ယၢၤထီၣ်အမံၤန့ၣ် ယဖိမုၣ်သရၣ်မုၣ်ဖးဒိၣ် ဖိရူး ကသ့ၣ်ညါဝဲလီၤ. အိၣ်ဒၣ်လၢမီၢ်န့ၢ်ပှၤတကပၤလီၤ. သရၣ်ဖျိမူစ့ၣ်ပိဆိ ယဝဲၢ်ခွါ အဝဲအသးပှၢ်န့ၣ် အတလါအဃိ ယဘၣ်ကိးလၢယဝဲၢ်လီၤ. လၢညါယမၤကိၣ်တဲကိၣ်တဲ အဝဲတတူၢ်လိာ်ယၤနီတစဲးဘၣ်. နစၢ်န့ၣ်သးတလါန့ၣ် တဘၣ်ကိးလီၤနသးလၢကိၣ်တဲကိၣ်တဲတဂ့ၤတဲဝဲဒၣ်. အဃိလၢခံ တၢ်ယဝဲၢ်ဒီးယဝဲၢ်လီၤ. တၢ်အီၣ်မ့ၤလၢယမဲာ်ညါဒီတလါညါစိၤဒီးနီၤ ပှၤဒီမါဝၤခံဂၤ လၢတၢ်ပာ်သူၣ်ပာ်သးပူၤန့ၣ် ဘၣ်တနံၤန့ၣ် ဖိတဂၤန့ၣ် ဆါထီၣ်ဝဲနးနးကလဲာ် တၢ်မုၢ်လၢ်တအိၣ်လၢၤဘၣ်. ကဆှၢဆူတၢ်ဆါဟံၣ်တၢ်ဆါဒၢးစ့ၢ်ကီးန့ၣ် တၢ်ဆၢကတီၢ်တအိၣ်လၢၤဘၣ်. ဖြစ်ချင်တော့ ဝါအီၤန့ၣ် တၢ်ဘူၣ်တၢ်ဘါတမျိုး, မါအီၤဒ်ပှၤခရံာ်ဖိ, ဘၣ်ဆၣ်မါတဂၤအံၤန့ၣ် တမ့ၢ်မံၤခရံာ်ဖိဘၣ်. ပှၤခရံာ်ဖိလၢအပိာ်ခရံာ်အခံ ယီၢ်ခရံာ်အခီၣ်လီၤ. အဃိတဘျီဘျီပထံၣ်ဒၣ်ပှၤလၢ အိ ပှၤဒီမါဝၤခံဂၤအံၤ နီၢ်ယိၤဘိတဘၣ်လီၢ်ဘၣ်, အိ နီၢ်ယိၤဘိဖုၣ်ထီလီၤ. ပှၤကညီအမဲာ်န့ၣ်တုၤန့ၣ်လီၤ. ကစၢ်ယွၤအတၢ်ရဲၣ်တၢ်ကျဲၤလၢပှၤဒီမါဝၤခံဂၤအံၤ ကဘၣ်ကဲထီၣ်နီၢ်ယိၤဘိဖုၣ်ထီန့ၣ် ပှၤဟီၣ်ခိၣ်ဖိအဆိကမိၣ်ဝဲတတုၤဘၣ်. လၢယွၤလၤကပီၤအဂီၢ်န့ၣ် ယွၤသူတၢ်အမျိုးမျိုးလီၤ. အဒိတဲပှၤကညီတဂၤ မၤဂ့ၤတၢ် 99 မံၤ, မၤအၢစ့ၢ်ကီးတၢ်တမံၤဘၣ်. နတၢ် 99 မံၤန့ၣ် လီၤထွံပိာ်ထွဲဃုာ်ဒီး တၢ်အၢတၢ်သီတမံၤန့ၣ်လီၤ. ပှၤကညီအတၢ်ထံၣ်တၢ်ဆိကမိၣ်တၢ်ပာ်သူၣ်ပာ်သးတုၤန့ၣ်လီၤ. ကစၢ်ယွၤတတုၤန့ၣ်ဘၣ်. လၢတၢ်ဆိကၠိတခါအံၤအလီၢ်ခံန့ၣ် ကောင်းကျိုး လၢကပိာ်ထွဲဒီးအခံအါမးန့ၣ် ပထုးဒီးဖဲန့ၣ်ကဘၣ်ဘၣ်. ယူတတ်ဖို့လိုတယ်။ မယူတတ်ရင်တော့ သွားပြီလေ။ အဃိသတးဒီး နီၢ်ယိၤဘိလၢအဖုၣ်ထီ, နီၢ်ယိၤဘိလၢ ပကတဲလဲၣ် တၢ်ဘူၣ်တၢ်ဘါတဘၣ်လီၢ်, ဘာသာမတူ လူမျိုးမတူရဲ့ နောက်ကွယ်မှာ ကစၢ်ယွၤအိၣ်ဒီးအတၢ်တိာ်ခူသူၣ်ဖးဒိၣ်. ယကတဲခံခါနီၤ, တၢတခါန့ၣ် မ့ၢ်ကပှၤဒီမါဝၤခံဂၤန့ၣ် ဖိဆါ ဖဲန့ၣ်အဆၢကတီၢ်န့ၣ် မါလၢအမ့ၢ်ပှၤခရံာ်ဖိတဂၤအံၤ ကွၢ်ထီၣ်ဝဲဒၣ်အဝၤအမဲာ်, လဲၤကိးနသရၣ်နသမါ, ဟဲဘါထုကဖၣ်. တၢ်အခီၣ်ထံးခါတဲမးတန့ၢ်န့ၣ် လၢကကဲထီၣ်ပှၤခရံာ်ဖိန့ၣ် နသရၣ်ဟဲဘါမုၢ်ဘျါန့ၣ် ယကပိာ်နခံ, ယကကဲထီၣ်နတၢ်ဘူၣ်တၢ်ဘါအပျဲၢ်အဘီၣ်တဂၤ. မ်မ့ၢ်တဘျါအီၤဒီး ယကကိးယသရၣ်, ယသရၣ်ဟဲဘါန့ၢ်တၢ်လၢဖိခွါတဂၤအံၤအဂီၢ်, မ့ၢ်ဘျါဒီးနဘၣ်ပိာ်ယခံ. တၢ်လၢပှၤကညီန့ၣ် နဘၣ်ကွၢ်လၢသ့ၣ်ယ့ၣ်ၡ့ယ့ၣ် မံစၢ်လၢာ်ဆံးကိာ်, အအီၤန့ၣ်အဖံးထွဲလီၤ. အတၢ်အဲၣ်ကစၢ်ယွၤ, အတၢ်နာ်ကစၢ်ယွၤ, အတၢ်မူထွဲမၤထွဲ ယွၤကတီၢ်စီဆှံတၢ်မ့ၢ်တၢ်ဒီးအိၣ်ထဲလဲၣ်န့ၣ်, အဃိသတးတဘျီဘျီယတဲလီၤ. ပှၤကညီတဂၤန့ၣ် နဘၣ်ကွၢ်လၢတၢ်ဒုးပျီ, အရည်အချင်းန့ၣ် လဲၤကွၢ်လၢလၢဖဲအကၠါဝဲ အူကလံၤကတိၤတၢ်တဂ့ၤ, ကွၢ်လၢတၢ်ဒုးပျီ, ပှၤတဂၤအံၤဒုးတၢ်ဖျဲးနဲလဲၣ်. အရည်အချင်းလၢတၢ်ဒုးပျီန့ၣ်အိၣ်အီၤဒ်လဲၣ်. မ့ၢ်ကျိဘၣ်ခိၣ်သးဃံ ကျိဘၣ်ကပၤလီၤဒုး ထင်ကြီးစရာမလိုဘူး. ဘၣ်သူၣ်ဘၣ်သးသကိးဝဲ, အဝဲလဲၤကိးအသရၣ် ဟဲဘါ လၢဖိခွါကဘျါအဂီၢ်, ဖိခွါတဘျါ, အိၣ်တ့ၢ်ဒၣ်ကသံလီၤ, ကီလဲၣ်ကီလဲၣ်ဖဲကၢ်န့ၣ်, ကဲ, ဝံၤလံနီၤ, ယကလဲၤကိးယသရၣ်, အဝဲဘၣ်သး, နလဲၤကိးနသရၣ် ယဖိခွါမ့ၢ်ဘျါန့ၣ် ယကဘျၢထံလီၤ. မ့ၢ်စဲဃဲ, အမါလဲၤကိး ပှၤခရံာ်ဖိအသရၣ်သမါ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဟဲဘါယွၤ ဖိခွါဘျါ, ဖိခွါဝဲန့ၣ် ယတၢ်ဆိကမိၣ်မ့ၢ်တကမၣ်န့ၣ် လဲၤတုၤလၢအမဲရကၤဒၣ်လဲာ်လံ. ဒီးဒ်အိၣ်ဒီးတၢ်အၢၣ်လီၤအီလီၤအသိးန့ၣ် နကဘၣ်မၤတီသု ကဲထီၣ်က့ၤပှၤခရံာ်ဖိလီၤ. အဝဲတၢ်မ့ၢ်တၢ်တီဒီးလၢပစိၤပဆၢပကတီၢ်လီၤ. အဃိ နီၢ်ယိၤဘိ ဖုၣ်ထီဒဲ ပလဲၤသးမၤအီၤတစ့ဃီ တန့ၢ်ဘၣ်, တသ့ဘၣ်န့ၣ်, အဝဲအံၤ တၢ်သ့ၣ်တဖၣ်အံၤအနောက်ကွယ်န့ၣ် တၢ်မ့ၢ်အတီတၢ်ဘျုးအဖှိၣ်လၢ ကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် ပိာ်ထွဲထီၣ်က့ၤအါကံလီၤ. တၢ်ဒိခံခါတခါ မ့ၢ်ဒၣ်ဖီဒံးညါတၢ်တၢ်အိၣ်ဖှိၣ်ပူၤလီၤ. လၢဖိမုၣ်တဂၤန့ၣ်သံဂီၤလံ. အဃိ ယသးဃဲၤအီၤအဂ့ၢ်ဆံးကိာ်ဖိ, သံဘၣ်ဆၣ် ကတိၤဒံးတၢ်မ့ၢ်နီၤ. အဝဲအိၣ်ဘၣ်ဒၣ်ဖဲမူအဝ့ၢ်ပူၤလီၤ. အဝဲမ့ၢ်ဖိမုၣ်တဂၤလၢအလီၤအဲၣ်လီၤကွံ, နူၤလိနၤလိ, အဲၣ်ဘူၣ်အဲၣ်ဘါ, မ်ပှၤကညီတဂၤန့ၣ် ဆွ့ကဲအိၣ်န့ၣ် တၢ်ဂံၢ်စၢ်ဘါစၢ်အိၣ်, လဲၤန့ၢ်ဘၣ်ဝဲအဝၤလၢ ပဒီပုၢ်ဝဲၢ်ကလုာ်ဂၤ, ကလုာ်ဂၤတဂၤနာ်က့န့ၣ် strong နၤ, strong body အယွၤမးအယွၤလီၤ. လံတဂၤနာ်က့န့ၣ်န့ၣ် ခီဖျိလၢကမၤတ့ၢ်လံအဃိန့ၣ် ကစၢ်ခရံာ်မး ကစၢ်ခရံာ်လီၤ. ဖဲလၢဖိမုၣ်ဝဲန့ၣ်န့ၣ် ကစၢ်ယွၤဒုးအိၣ်ဘှံးအီၤအဆၢကတီၢ် အဖျ့ၣ်ထွဲဖဲန့ၣ် ယွၤလၤကပီၤအိၣ်ဖျါထီၣ်, ဝၤတဂၤတဲဝဲဒၣ် သးမၤလီၤ. ဖဲသးကဖျဲး, ဖဲသးကရဲၣ်ကျဲၤ သုဘၣ်ကနာ်လီၤ. ဖိမုၣ်ဝဲန့ၣ်တဲတ့ၢ်ဝဲ, သးမ့ၢ်သံန့ၣ် ပှၤမ့ၢ်လဲၤခူၣ်လီၤသးန့ၣ် က့စံၣ်န့ၣ် လုံးဝ ပှၤတဘၣ်ဒိအီၤဘၣ်. ကဘၣ်မ့ၢ်ဒၣ် ပှၤခရံာ်ဖိ, ကဘၣ်မ့ၢ်ဒၣ် သးသရၣ်သးသမါ, သးခိၣ်သးနၢ်သ့ၣ်တဖၣ်ဆှၢလီၤသး, ကဘၣ်မ့ၢ်ဒ်ပှၤခရံာ်ဖိ အတၢ်ရဲၣ်တၢ်ကျဲၤအသိး ဃံဃံလၤလၤလီၤ. မ့ၢ်စဲဃဲၤ, အဝဲရှုလီၤ. ပ့ၤချ့တသီၣ်နီတဘီဘၣ်, သီၣ်အခွဲးတအိၣ်ဘၣ်. ယွၤအလၤကပီၤအိၣ်ဖျါထီၣ်ဝဲ. ပှၤလၢဟ့ၣ်တၢ်ကစီၣ်အီၤန့ၣ် မတၤလဲၣ် သရၣ်ဘျုးဂ့ၤ, သရၣ်ဘျုးဂ့ၤ ယတဲအီၤ, ယဲယဘါထုကဖၣ်လၢပယီၤကလီၢ်တဘၣ်ဘၣ်, အဃိယကမၤကီကီကးကးလၢပယီၤကလီၢ်တဘီခံဘီ, နဲနၤဘါထုကဖၣ်နီၤ. သရၣ်ဘျုးဂ့ၤတဲဝဲဒၣ်, ဒ့ခွါဧၢ, တဘၣ်မၢယဘါထုကဖၣ်လၢပယီၤကလီၢ်တဂ့ၤ, ယဘါတဘၣ်ဘၣ်ဒီး ယသးဟီသရၣ်တဟီ, ဘျီဝဲဟီသရၣ်ဘျီ ယဲယဘၣ်ဘါထုကဖၣ်က့ၤ ကီကီကးကး လၢပယီၤကလီၢ်န့ၣ်နီၤ. နာ်က့န့ၣ် တၢ်ကီကီကးကးနာ်က့န့ၣ်န့ၣ် ပကတဲလဲၣ် လံာ်တအိၣ်အဂီၢ်န့ၣ် ဃဲနာ်က့အထံဆၢကဆၢထီၣ်နီၤ. ပတဲလဲၣ် မၤဝံတၢ်မံၤဒ်တမ့ၢ်ဘၣ်, လၢတၢ်ကနီကရဲၣ်အပူၤန့ၣ် ဝံၤအီၤတဘျီ မ့ၢ်တဲလၢပသရၣ်ဒိၣ်စၢ်ဒ် ဘၣ်ပျီကီမလဲၣ်, စွဲလီၤန့ၣ်နီၤ. အဃိသတးဒီး ဒ်လဲၣ်ဂ့ၤ, ဒ်လဲၣ်ဂ့ၤ, ယွၤအကလုၢ်န့ၣ်မ့ၢ်တၢ်မူ လၢပှဲၤဒၣ်အစိကမီၤ, ဒ်အစံးဘၣ်တဲဘၣ်ပှၤအသိး, ထဲပကအိၣ်မူဒီးမၤထွဲအီၤလီၤ. ယွၤအတၢ်မၤလီၤလး အါအါဂီၢ်ဂီၢ် ဖဲလၢပိာ်မူသးဝးဒံးအဆၢကတီၢ်န့ၣ် ပကထံၣ်ဘၣ်အီၤသပှၢ်ကတၢၢ်န့ၣ် ပသမၢအီၤအလီၢ်တအိၣ်ဘၣ်န့ၣ်လီၤ. တၢ်သၢမံၤတမံၤ အိၣ်လၢအိၣ်ပှဲၤလၢယွၤအသးစီဆှံအတၢ်ဟံးစုနဲၣ်ကျဲအပှၤအပူၤ, မၢက့ၤအီၤန့ၣ်လၢယွၤအကလုၢ်, တၢ်မ့ၢ်တၢ်တီအတၢ်ဟံးစုနဲၣ်ကျဲအပူၤ, အခဲအံၤန့ၣ် အိၣ်လၢအိၣ်ပှဲၤလၢယွၤအသးစီဆှံအတၢ်ဟံးစုနဲၣ်ကျဲပှၤအပူၤလီၤ. အ့းဖ့းစူး အဆၢဖးဒိၣ် 5 အဆၢဖိ 18 န့ၣ်, ဒီးအီမူၤသုသးလၢစပံးထံတဂ့ၤ, လၢအဝဲန့ၣ်အပူၤန့ၣ် မ့ၢ်တၢ်လုၢ်ကိလုၢ်ကပာ်လီၤ. မ့မ့ၢ်အိၣ်လၢပှဲၤဒီးသးန့ၣ်တက့ၢ်. တၢ်အိၣ်လၢအိၣ်ပှဲၤဒီးသးစံးတၢ်န့ၣ် မ့ၢ်တၢ်အိၣ်မူလၢအတူၢ်လိာ်, ဒီးဒိးပၢလီၤက့ၤပသး လၢယွၤအသးစီဆှံအပူၤ လၢလၢပှဲၤပှဲၤန့ၣ်လီၤ. တမ့ၢ်မီကိၢ်ဘၣ်, တမ့ၢ်တသီခံသီဘၣ်, ကိးမုၢ်နံၤဒဲး တပယူာ်ဃီတရဲၣ်ဃီ, တၢ်ဒိးပၢဒိးဆှၢလီၤ ဒိးအးလီၤက့ၤပသး လၢယွၤအကျိာ်စီဆှံတၢ်မ့ၢ်တၢ်တီ ယွၤအသးစီဆှံအပူၤန့ၣ်လီၤ. ပှၤလၢအအိၣ်မူလၢပှဲၤဒီးသးစီဆှံတဖၣ်, မ့ၢ်လဲၤခီဖျိဘၣ်တၢ်ကီတၢ်ခဲ တၢ်မၤအၢမၤနးအီၤ, မၤသံဒၣ်လဲာ်အီၤ, ပျၢ်ဝဲအတၢ်ကမၣ်ကဲ, ဝံသးစူၤဝဲကဲ, အဝဲအံၤန့ၣ်န့ၣ် တၢ်မ့ၢ်တၢ်တီ အိၣ်ဖျါထီၣ်လၢလံာ်စီဆှံတၢ်မ့ၢ်တၢ်တီအပူၤအါမးစ့ၢ်ကီးဒံး, ဘါထုကဖၣ်ဝဲလၢအဂီၢ်ကဲ, ပျၢ်ဝဲအတၢ်ကမၣ်ကဲ, ဝံသးစူၤဝဲကဲ. ပကကွၢ်လံာ်လူၤကၣ်အဆၢဖးဒိၣ် 23, အဆၢဖိ 34 တဒ့ဖိလီၤ. ကစၢ်ခရံာ်အတၢ်ကတိၤ, ဒီးယ့ၣ်ၡူးစံးဝဲဒၣ်, ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်. မ့မ့ၢ်စီၤသးဒံ တဖျိးထီၣ်လၢၤဘၣ်, တဖျိးထီၣ်လၢၤဘၣ်. ကစၢ်ခရံာ်ဖျိးထီၣ်မး ပၢ်လၤကပီၤအိၣ်ဖျါထီၣ်, ဒီးယ့ၣ်ၡူးစံးဝဲဒၣ်, ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်. တၢ်အဲၣ်တၢ်ကွံ လၢအကထီန့ၢ်တၢ်ဝဲအံၤ တအိၣ်လၢၤဘၣ်. အဃိသတးဒီး မ့မ့ၢ်အိၣ်လၢအိၣ်ပှဲၤလၢသးန့ၣ်တက့ၢ်. တၢ်ဒိး စီၤပီလူး ဒုးသ့ၣ်နီၣ်ထီၣ်ဒီးပှၤအ့းဖ့းစူးဖိသ့ၣ်တဖၣ်, ဒုးသ့ၣ်နီၣ်ထီၣ်စ့ၢ်ကီး နၤယၤ ပဝဲလၢမုၢ်မဆါတနံၤအံၤသ့ၣ်တဖၣ်, ဝံသးစူၤပကိးထီၣ်လံာ်မၤတၢ်အဆၢဖးဒိၣ် 7 အဆၢဖိ 54, ပကဖးအီၤတုၤလၢအဆၢဖိ 60 လၢတၢ်သးတဖျၢၣ်ဃီအပူၤတက့ၢ်. မၤတၢ် 7, 54 တုၤလၢ 60 မး. ပမ့ၢ်ထံၣ် ပကဖးသကိး, ဒီးတုၤအနၢ်ဟူတၢ်တဖၣ်န့ၣ်ဒီး အသးဘၣ်ဘူးတဲာ်, ဒီးအ့ၣ်စဃံးအမဲာ်လၢအလိၤလီၤ. မ့မ့ၢ်အဝဲဒၣ်န့ၣ် လၢထီၣ်ပှဲၤထီၣ်ဒီးသးစီဆှံ, ဒီးကွၢ်ထံတၢ်ဆူမူခိၣ်, ဒီးထံၣ်ဘၣ်ယွၤအလၤကပီၤ, ဒီးယ့ၣ်ၡူးအိၣ်ဆၢထၢၣ်လၢယွၤအစုထွဲလီၤ. ဒီးစံးဝဲဒၣ်, ကွၢ်ကွၢ်, ယထံၣ်မူခိၣ်အိးထီၣ်အသး, ဒီးပှၤကညီဖိခွါန့ၣ် အိၣ်ဆၢထၢၣ်လၢယွၤအစုထွဲလီၤ. ဒီးအဝဲသ့ၣ်ကိးပသူထီၣ်လၢအကလုၢ်ဖးဒိၣ်, ဒီးမၤဘၢဃာ်အနၢ်, ဒီးဃ့ၢ်ဃီၤဝဲလၢအသးတဖျၢၣ်ဃီဆူအအိၣ်, ဒီးဟီထီၣ်ကွံာ်အီၤဆူဝ့ၢ်အချၢ, ဒီးကွံာ်အီၤလၢလၢၢ်လီၤ. ဒီးပှၤအုၣ်အသးတဖၣ် ပာ်လီၤအကူအသိးလၢပှၤဖိသၣ်ခွါ, ကိးဝဲအမံၤလၢစီၤစီလူးအခီၣ်ထံးလီၤ. ဒီးအဝဲသ့ၣ်ကွံာ်စီၤစတ့ဖၣ်လၢလၢၢ်, ဖဲအဘါထုကဖၣ်တၢ်, ဒီးစံးဝဲဒၣ်, ယ့ၣ်ၡူးကစၢ်ဧၢ, တူၢ်လိာ်ယသးတက့ၢ်. ဒီးအဝဲဒၣ်ချံးလီၤအခီၣ်, ဒီးကိးပသူထီၣ်လၢအကလုၢ်ဖးဒိၣ်, ကစၢ်ဧၢ, တၢ်ဒဲးဘးအံၤ သုတပာ်လၢအဝဲသ့ၣ်အလိၤတဂ့ၤ. စံးဝဲဒ်န့ၣ်ဒီး မံသပ့ၤဝဲလီၤ. စီၤစတ့ဖၣ် ကသံဒၣ်လဲာ်, ဘါထုကဖၣ်တၢ်ဆူကစၢ်ယွၤ, ယ့ၣ်ၡူးကစၢ်ဧၢ, တူၢ်လိာ်ယသး. ချံးလၢအခီၣ်, ကိးပသူထီၣ်ဝဲလၢအကလုၢ်ဖးဒိၣ်, ကစၢ်ဧၢ, တၢ်ဒဲးဘးအံၤ သုတပာ်လၢအဝဲသ့ၣ်အလိၤတဂ့ၤ. စံးဝဲဒ်န့ၣ်ဒီး သံလီၤ, မံသပ့ၤဝဲလီၤ. ဖိခွါသရၣ်သးစၢ်အိၣ်တဂၤလီၤ. အဝဲတုၤမ့ၢ်ဘၣ်ဒိလၢတၢ်စူၢ်တၢ်ပျၢ် အအၢအသီအချံအသၣ် အခီၣ်တူၢ်ကွံာ်တခီ, ခီၣ်တူၢ် ခီၣ်ဖျီၣ်ဒီးတၢ်လဲၣ်န့ၣ် ယနာ်လၢထံၣ်ဝဲလီၤ. ဖဲန့ၣ်အဆၢကတီၢ်န့ၣ် အဝဲဃ့ဘါထုကဖၣ်ကစၢ်ယွၤဒ်အံၤ, ဟ့ၣ်ဒံးယၤသး, တၢ်ဂၤယဲကဖျီၣ်ထီၣ်ဝဲ, သးသမူဟ့ၣ်ယၤ. တၢ်ကတိၤဖိသ့ၣ်တဖၣ်အံၤ မ့ၢ်တၢ်လုၢ်ဒိၣ်ပှ့ၤဒိၣ် လၢပဆၢတဲာ်ပဖးအပှ့ၤ တဘၣ်လၢၤဘၣ်န့ၣ်လီၤ. တၢ်ပာ်သးအပတီၢ်တုၤအံၤ မ့ၢ်ဘၣ်ကူဘၣ်ဂာ် လၢကစၢ်ယွၤအဖိမုၣ်ခွါသ့ၣ်တဖၣ်အပူၤ အလိၤမးဒီး တၢ်မုာ်ထီၣ်က့ၤဝဲဒၣ်ကသ့န့ၣ်လီၤ. တၢ်မၤအသးလၢမုၢ်မဆါတနံၤညါအံၤသ့ၣ်တဖၣ် ယၤယၤမတၤတၤလီၤ. တဘျီတခီၣ်န့ၣ် ပတၢ်ခိၣ်ဟဲဖျိးထီၣ်အကျိၤတလိၤဘၣ်. ပှၤဂၤ 10 မ့မ့ၢ်ပှၤခွံဂၤန့ၣ် ကဲဖျိးထီၣ်ဒၣ်လၢ နဟ့ၣ်ယၤဒ်ဒီး ယကဘၣ်ဟ့ၣ်က့ၤနၤဒ်လီၤ. တနီၤနီၤအတၢ်ဘါထုကဖၣ်တၢ်မးတလိၤတကီဘၣ်. ပမ့ၢ်ပာ်သူၣ်ပာ်သးနီၤ, သရၣ်သမါအကျါဒၣ်လဲာ်ပာ်နီၤ, တၢ်လၢအမၤသးလၢမုၢ်မဆါတနံၤညါ ပထံကီၢ်တၢ်အိၣ်သး, ဃ့ဘါထုကဖၣ်ဝဲ, တဃ့ဒ်ယွၤအတၢ်ဘၣ်သးအသိးဘၣ်, ဃ့ဝဲဒ်အတၢ်ဘၣ်သးအသိး, စိတ်ချ, တဆီတလဲအသးနီတဘျီဘၣ်. လံာ်မၤတၢ်အဆၢဖးဒိၣ် 2 န့ၣ်, တုၤမ့ၢ်သးစီဆှံဟဲလီၤလၢအပျဲၢ်အဘီၣ်တဖၣ်အလိၤဝံၤန့ၣ်, တၢ်ပျံၤတၢ်ဖုးတအိၣ်လၢၤလၢအပျဲၢ်အဘီၣ်သ့ၣ်တဖၣ်အပူၤလၢၤဘၣ်ဒီး, အုၣ်သးလၢခရံာ်အဂ့ၢ်, ရၤလီၤယွၤအကလုၢ်လၢအသးခူတလ့ၢ်န့ၣ်, ပကထံၣ်ဘၣ်အီၤ တၢ်တၢ်ကွၢ်ကွၢ်ဖျိဖျိဖျါဖျါ လၢလံာ်မၤတၢ်အဆၢဖးဒိၣ် 2 အပူၤန့ၣ်လီၤ. လၢတနံၤဘၣ်တနံၤလၢပတၢ်အိၣ်မူအပူၤစ့ၢ်ကီး, ပသုတဟ့ၣ်စ့ၢ်ကီး ယၤလၢကပၢပတၢ်အိၣ်မူတဂ့ၤ. ပကပာ်သူၣ်ပာ်သးအီၤ, ဒီးပကဦးစားပေးအီၤအါတၢ်တက့ၢ် သးစီဆှံ လၢကပၢပတၢ်အိၣ်မူတက့ၢ်. အန့ၣ်မးဒီး ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ပတၢ်အုၣ်ပသးလၢကစၢ်ယွၤအဂ့ၢ်, လၢဘီမုၢ်ဒီးတၢ်သးခုကစီၣ်အဂီၢ်, ကစၢ်ယွၤလၤကပီၤကအိၣ်ဖျါထီၣ်ဝဲတကးဒံးဘၣ်, ပှၤလၢပဃၢၤစ့ၢ်ကီး ကထံၣ်ဘၣ်က့ၤခရံာ် လၢပတၢ်အိၣ်မူ ပတၢ်သကဲးပဝး, ခီဖျိပဟ့ၣ်ထီၣ် ဒိၣ်ထီၣ်ထီ အဃိတက့ၢ်န့ၣ်, အဝဲမ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်စ့ၢ်ကီး သၢဘီတဘီ လၢအဘၣ်ဃးဒီးတၢ်ဒိးပၢဒိးဆှၢဒိးအးလီၤပသး လၢယွၤအသးစီဆှံ တၢ်ဟံးစုနဲၣ်ကျဲပှၤအပူၤန့ၣ်လီၤ. တၢ်လွံၢ်မံၤတမံၤ, ရၤလီၤယွၤအတၢ်သးခုကစီၣ် လၢပကမၤမုာ်ထီၣ်က့ၤဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ်, ပအိၣ်လၢပလီၢ် ဘါထုကဖၣ်ဝံၤ သးမံ, ပအိၣ်လၢပလီၢ် ပဟ့ၣ်တၢ်ဆံဆဲၣ်ပူတပူဝံၤ ပသးမံတသ့ဘၣ်. ပကဘၣ်တဲ ရၤလီၤယွၤအတၢ်သးခုကစီၣ်, ယွၤအတၢ်အုၣ်က့ၤခီၣ်က့ၤအဂ့ၢ်စ့ၢ်ကီးန့ၣ်လီၤ. ရိမ့ၤအဆၢဖးဒိၣ် 1 အဆၢဖိ 16 န့ၣ်, အဂ့ၢ်ဒ်အံၤ, ယမဲာ်တဆှးဘၣ်လၢခရံာ်အတၢ်သးခုကစီၣ်ဘၣ်. အဂ့ၢ်ဒ်အံၤ, မ့ၢ်ယွၤအစိကမီၤ လၢတၢ်အုၣ်က့ၤခီၣ်က့ၤကယဲၢ်ပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲးအဂီၢ်, ပှၤယူဒၤဖိလၢအဆိ, ဒီးပှၤဟ့လ့ၣ်ဖိစ့ၢ်ကီးလီၤ. ယမဲာ်တဆှးဘၣ်လၢခရံာ်အတၢ်သးခုကစီၣ်အဂီၢ်ဘၣ်. စီၤပီလူးတဲဝဲဒၣ်. ဒ်န့ၣ်အသိး 1 ကရံၣ်သူး အဆၢဖးဒိၣ် 9 အဆၢဖိ 16 စ့ၢ်ကီးန့ၣ်, အဂ့ၢ်ဒ်အံၤ, ယမ့ၢ်စံၣ်တဲၤတဲလီၤတၢ်သးခုကစီၣ်ဒီး, တမ့ၢ်ဘၣ်ယပာ်ယသးကဖၢလၢအလီၢ်အိၣ်န့ၣ်ဘၣ်. အဂ့ၢ်ဒ်အံၤ, ယဘၣ်မၤဒ်န့ၣ်လီၤ. မ့ၢ်မးယမ့ၢ်တစံၣ်တဲၤတဲလီၤဘၣ်တၢ်သးခုကစီၣ်ဘၣ်ဒီး, ယကဘၣ်အဖှီၣ်လီၤ. ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သု, ပှၤခရံာ်ဖိတဂၤလၢအတတဲတၢ်သးခုကစီၣ်, ပှၤခရံာ်ဖိတဂၤလၢအတတဲတၢ်သးခုကစီၣ်, အနီၢ်သးအတၢ်ဒိၣ်ထီၣ်န့ၣ် ကပတုာ်ဝဲဖဲနံၤအဝဲန့ၣ်လီၤ. နီၢ်သးအတၢ်ဒိၣ်ထီၣ် ကပတုာ်ဝဲလီၤ. တၢ်အိၣ်ဖှိၣ်လၢအတတဲတၢ်သးခုကစီၣ်, တၢ်အိၣ်ဖှိၣ်ဝဲန့ၣ် အနီၢ်သးအဂံၢ်ဘါကစၢ်လီၤဝဲသပှၢ်ကတၢၢ်လီၤ. စိတ်ချ, တသွေမတိမ်းဘူး. မ်ဒ်န့ၣ်ဒီး ပကတဲတၢ်သးခုကစီၣ် အဆိလၢမတၤအအိၣ်လဲၣ်, လၢပနီၢ်ကစၢ်, ဝံၤလီၢ်ခံဆူပဟံၣ်ပူၤဃီပူၤ, ဝံၤလီၢ်ခံဒီးဆူပခိၣ်ပဃၢၤ, အဝဲအံၤန့ၣ် ဖယါပ့တၢ်ဂီၤ, တမ့ၢ်ထဲလၢပကဘၣ်လဲၤတဲလၢ ပှၤအံၤတကးဖိအမဲာ်ညါ, ပှၤတခီဘီမုၢ်ဖိ, ပှၤတခရံာ်ဖိသ့ၣ်တဖၣ်အမဲာ်ညါဧိၤဘၣ်. တၢ်အခီၣ်ထံးကဘၣ်ကျၢၤ, လံာ်တၢ်သးခုကစီၣ်တဲဝဲဒၣ်, ပကစၢ်တဃူန့ၣ် ပကတဲပှၤဂၤပတၢ်ကစီၣ်တအိၣ်ဘၣ်. အဃိသတးဒီး ပှၤခရံာ်ဖိတဂၤလၢအတတဲတၢ်သးခုကစီၣ် အနီၢ်သးအတၢ်ဒိၣ်ထီၣ်န့ၣ်ကပတုာ်, တၢ်အိၣ်ဖှိၣ်လၢအတတဲတၢ်သးခုကစီၣ်န့ၣ် နီၢ်သးအဂံၢ်ဘါကစၢ်လီၤကစၢ်လီၤဝဲဒၣ်န့ၣ်လီၤ. ဒ်ပစံးတၢ်လၢထါအသိးလီၤ. ပတဲတၢ်သးခုကစီၣ်အဂ့ၢ်သ့အမျိုးမျိုးလီၤ. လၢပတၢ်စံးတၢ်ကတိၤ, လၢပတၢ်အိၣ်မူသကဲးပဝး, လၢပတၢ်ဆၢထၢၣ်ဆ့ၣ်နီၤ သ့ကျဲအဘိဘိလီၤ. လိၣ်လၢပကတဲအီၤတခီန့ၣ်လီၤ. ပှၤအိၣ်တနီၤနီၤ အတတဲတၢ်နီတမံၤဘၣ်. ဘၣ်ဆၣ်နကွၢ်အတၢ်အိၣ်မူန့ၣ် နမၤန့ၢ်ဘၣ် သးအတၢ်ဂံၢ်တၢ်ဘါအါအါဂီၢ်ဂီၢ်န့ၣ် အခါအိၣ်ဝဲဒၣ် လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်စ့ၢ်ကီးန့ၣ်လီၤ. တၢ်ဒိမ့ၢ်တီ လၢယတဲအီၤတဘျီဘၣ်တဘျီ missionary သရၣ်ဖးဒိၣ် လၢအမံၤမ့ၢ်ဝဲဒၣ် F.B. Meyer, F.B. Meyer အဝဲရၤလီၤဝဲဒၣ်ယွၤအကလုၢ်ကထါစီဆှံတၢ်မ့ၢ်တၢ်တီ တဲတၢ်သးခုကစီၣ်န့ၣ် လၢကဘီပူၤနၤ, ကဘီတဘ့ၣ်န့ၣ်ကဒိးနၤ, ဆှၢထီၣ်ဆှၢလီၤဝဲဒၣ်သမူတယၢ်ဟိဖဲကါဒံၣ်ဖဲကါ, ပှၤဒိးအါကံလီၤ. သရၣ်ဖးဒိၣ်တဂၤအံၤန့ၣ် အိၣ်ဒၣ်လၢကဘီတဘ့ၣ်န့ၣ်အပူၤလီၤ. ကိးမုၢ်နံၤဒဲးန့ၣ် တၢ်ဂ့ၢ်တခါလီၤ. တမ့ၢ်တၢ်လီၤတူာ်လီၤဆီလီၤဘီလီၤမုၢ်ဘၣ်. တၢ်လၢယွၤမၤတသ့တအိၣ်ဘၣ်နီတမံၤဘၣ်. တၢ်ဂ့ၢ်ဖိမ့ၢ်ဒၣ်တၢ်ဂ့ၢ်ဖိယိယိဖိလီၤ. တၢ်လၢယွၤမၤတသ့ တအိၣ်ဘၣ်နီတမံၤဘၣ်. ဘၣ်တနံၤလၢကဘီတဘ့ၣ်န့ၣ်အပူၤန့ၣ် ပှၤတနာ်ကစၢ်ယွၤအိၣ်တဂၤ တနံၤနံၤဒီးသရၣ်တဟီတၢ်, တၢ်လၢယွၤမၤတသ့ တအိၣ်နီတမံၤဘၣ်. တနံၤနံၤဒီး သရၣ်တဟီသရၣ်တၢ်ဝဲ, အဝဲမ့ၢ်တနာ်ကစၢ်ယွၤန့ၣ် အဃိ အစိတ်တဝင်စားဝဲဒၣ် လ့ၤတက့ၢ်ဘၣ်. ဘၣ်ဆၣ် အါမုၢ်နံၤအါမုၢ်သီ ပှၤတနာ်တၢ်တဂၤအံၤန့ၣ် သးစီဆှံမၤတၢ်လၢအပူၤ, လၢတနံၤအံၤန့ၣ် ကဘၣ်ဒိကနၣ်ဝဲဒၣ် သရၣ် F.B. Meyer အတၢ်ကစီၣ် လၢကထီဒါဝဲအဂီၢ်နီၤ, တမ့ၢ်လၢကတူၢ်လိာ်ဝဲအဂီၢ်ဘၣ်. လၢကထီဒါဝဲအဂီၢ်. ပှၤဝဲန့ၣ်န့ၣ် လဲၤလီၤဆူကဘီအဖီလာ်တကထြၢ, ပဝဲဒၣ်လံာ်မီၢ်သံခံဖျၢၣ်, လၢကအီၣ်ဝဲအဂီၢ်, အကစၢ်ကအီၣ်ဝဲအဂီၢ်နီၤ. ဟဲက့ၤထီၣ်တုၤလၢတၢ်ဖီခိၣ်န့ၣ် တဲဝဲဒၣ်ဖံသးပှၢ်တဂၤ မံနီၤလၢပလဲကလဲၤထၣ် ယၤလီၤဒီးအစုခံခီဒံး ပှၤတနာ်ကစၢ်ယွၤနာ်က့န့ၣ် တၢ်သးကညီၤလၢအသးပူၤအိၣ်ဒီး လံာ်မီၢ်သံခံဖျၢၣ်အံၤန့ၣ် တၢ်ထိးဘၣ်အသး, ဖံဖံတဂၤအံၤဂၤလၢကဲဒီးအီၣ်ယလံာ်မီၢ်သံလီၤ, ကဲဒီးအီၣ်ယလံာ်မီၢ်သံလီၤ. အဃိယကဟ့ၣ်အီၤလဲၣ်, အသးပှၢ်န့ၣ်ယၤဧၢ, အစုညါသးတခီန့ၣ် ပၢနုာ်ဝဲလံာ်မီၢ်သံတဖျၢၣ်, လံတဖျၢၣ်ပၢနုာ်ဝဲလံာ်မီၢ်သံတဖျၢၣ်, ဖဲန့ၣ်ဆၢကတီၢ်န့ၣ် ဖံဖံန့ၣ်ပၢၢ်ဒီး ဖံဖံအဝဲခရံာ်ဖိနၤဧၢ, ကစၢ်ယွၤကတိၤတၢ်ဒီးပှၤတနာ်တၢ်တဂၤအံၤခီဖျိဖံဖံ, လၢန့ၣ်အီၤန့ၣ်န့ၣ် missionary သရၣ်, လံအီၤဖံဖံ, တၢ်ညၣ်တံၢ်ဃာ် ပှၤတနာ်တၢ်တဂၤအံၤ, ဖံဖံပၢၢ်ထီၣ်ဘီန့ၣ်န့ၣ် ကွၢ်ထီၣ်ဝဲဒၣ်ပှၤတနာ်တဂၤအမဲာ်ဒီး တဲဝဲဒၣ်ဒ်အံၤ, ဖိခွါဧၢ, ယစံးဘျုးနၤဒိၣ်မး, ယဒိးကဘီတဘျီညါအံၤမ့ၢ် ယမဲာ်မူပသံလီၤ. ယအဲၣ်ဒိးအီၣ်လံာ်မီၢ်သံတဖျၢၣ်, ယဃ့လၢကစၢ်ယွၤ, ကစၢ်ယွၤကဟ့ၣ်ယၤ, ယနာ်, ဘၣ်ဆၣ်က့ ယဃ့လၢကစၢ်ယွၤ, လၢယကအီၣ်ဘၣ်လံာ်မီၢ်သံတဖျၢၣ်လၢယမဲာ်မူကဘျါအဂီၢ်, ကစၢ်ယွၤဟ့ၣ်ယၤခံဖျၢၣ်ညါဒီး တၢ်တနာ်တၢ်တဂၤအံၤ, အသးလၢအကိးကနံပှဲၤလီၤပျးလီၤ. ပှၤဝဲန့ၣ်လၢခံ ကဲထီၣ်က့ၤ ပှၤစူၢ်က့ၤနာ်က့ၤတၢ်, အဃိ ရၤလီၤယွၤအကျိာ်စီဆှံတၢ်မ့ၢ်တၢ်တီ, ကလီၤမစးဒၣ်ဝဲ, ဒ်ယွၤအကျိာ်ဝဲအသိး တနီၤန့ၣ်ကမ့ၢ်လၢကျဲသရ့, ကျဲသရ့ဒၣ်ဝဲ, တနီၤန့ၣ်ကမ့ၢ်လၢလၢၢ်ခိၣ်, လၢၢ်ခိၣ်ဒၣ်ဝဲ, လၢတၢ်ဆူၣ်တၢ်မဲအကျါ, တၢ်ဆူၣ်တၢ်မဲအကျါဒၣ်ဝဲ, အါမုၢ်နံၤအါမုၢ်သီန့ၣ် ကလီၤတဲာ်ဒၣ်ဟီ, လၢဟီၣ်ခိၣ်ညၣ်ထံးအလိၤန့ၣ်, အဝဲအံၤ ပသမၢအီၤအလီၢ်တအိၣ်ဘၣ်န့ၣ်လီၤ. အဃိလၢပကမၤမုာ်ထီၣ်က့ၤဟီၣ်ခိၣ်, တၢ်လွံၢ်မံၤတမံၤန့ၣ် ပကဘၣ်တဲတၢ်သးခုကစီၣ်အဂ့ၢ်န့ၣ်လီၤ. ယဲၢ်ဘီတဘီ ဘၣ်မၤကတၢၢ်အီၤလီၤမး. ပကနီၤဟ့ၣ်တၢ်ဆူပှၤလၢအလိၣ်ပတၢ်မၤစၢၤ, ပကနီၤဟ့ၣ်တၢ်ဆူပှၤလၢအလိၣ်ဘၣ်ပတၢ်မၤစၢၤ. ပယီၤဖိတဲဝဲဒၣ် မိမိထက် ဆင်းရဲချို့တဲ့သောသူများအား ဝေငှပေးကမ်းစွန့်ကြဲခြင်း, မိမိထက် ဆင်းရဲချို့တဲ့သောသူများ, တဘျီဘျီ ပတကွၢ်ထီၣ်မူခိၣ်သံၣ်ခံဘၣ်, ပကစၢ်ပကအုလီၤ, ပဝံဒၣ်ဒီးပတၢ်ကိၢ်တၢ်ဂီၤလီၤ. ဘၣ်ဆၣ် လၢပလီၢ်ခံ ပှၤလၢအနးဒိၣ်န့ၢ်ပှၤန့ၣ် အိၣ်ဒံးတဘိ တဘိကၠံလီၤ. အဃိသတးဒီးပှၤကူၣ်ဘၣ်ကူၣ်သ့တၢ် ဖဲလၢပလီၤဘှံးလီၤတီၤလၢပပှ့ၤခီၣ်ဖံးတန့ၢ်အခါန့ၣ်, ကွၢ်, ပထံ, ပှၤလၢအခီၣ်တအိၣ်သ့ၣ်တဖၣ် မ့ၢ်တလိၣ်ခီၣ်ဖံးဘၣ်. နခီၣ်ဂ့ၤဒံး, နလဲၤလီၤဘှံးလၢနပှ့ၤခီၣ်ဖံးတန့ၢ်, မဆါပူနီၤ, လၢနတဂၤအခီၣ်မးတအိၣ်န့ၣ်, ကဲ, တၢ်မ့ၢ်တီသ့ၣ်တဖၣ်ဒုးအိၣ်အါကံလၢၤဘၣ်နီၤ. လံာ်ဧ့ၤဘြံၤအဆၢဖးဒိၣ် 13, အဆၢဖိ 16 န့ၣ်န့ၣ်, ဘၣ်ဆၣ်ဒီးတၢ်မၤဂ့ၤတၢ်, ဒီးတၢ်ဟ့ၣ်ညီတၢ်န့ၣ် သးပ့ၤနီၣ်တဂ့ၤ. အဂ့ၢ်ဒ်အံၤ, တၢ်လုၢ်ဒ်န့ၣ်တဖၣ်န့ၣ် ဘၣ်ယွၤအသးလီၤ. အဃိ တၢ်အိၣ်မူဘၣ်ယွၤအသးန့ၣ် တကီဘၣ်နီၤ, ညီညီဖိလီၤ. တၢ်မၤဂ့ၤတၢ်, တၢ်ဟ့ၣ်ညီတၢ်, နမ့ၢ်တသးပ့ၤနီၣ်အီၤ, အခိၣ်တလိၣ် နမ့ၢ်မၤထွဲအီၤန့ၣ် အဝဲမ့ၢ်တၢ်လုၢ်လၢအဘၣ်ကစၢ်ယွၤအသးလီၤ. ပမ့ၢ်ကွၢ်လံာ်မးသဲအဆၢဒိၣ် 5, အဆၢဖိ 13 တုၤလၢ 16 န့ၣ် ပတဖးထီၣ်အီၤလၢၤဘၣ်. မ့ၢ်ကတၢ်ကတိၤလၢညါထါသးဝံၣ် ဖိမုၣ်သ့ၣ်တဖၣ်သးဝံၣ်ထါမဲာ်ဖျၢၣ် သီထီၣ်လံ. ပကဘၣ်ကဲထီၣ်တၢ်ကပီၤလၢအဆှံ, ပကဘၣ်ကဲထီၣ်အံသၣ်လၢအဟီလီၤ. အံသၣ်လၢပၢ်လၢစတဲာ် အံသၣ်ကိၣ်လိာ်သ့ၣ်တဖၣ်န့ၣ် တၢ်စုၣ်ထုးထီၣ် စုၣ်ထုးထီၣ်အီၤ, အဘျီအါ ကဲထီၣ်က့ၤဒၣ်လၢၢ်ကိၣ်လိာ်လၢအဘျါသံဒီး တၢ်ထူးတံၢ်ယီၢ်တံၢ်ကွံာ်အီၤ, ဒ်ယွၤအကတီၢ်စီဆှံတၢ်မ့ၢ်တၢ်တီ ဟဲဝဲအသိးန့ၣ်လီၤ. ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သုဧၢ, မုၢ်မဆါတနံၤအံၤ ပကကွၢ်က့ၤလၢပခိၣ်ပဃၢၤဝးဝး, ပှၤအဆံး, ပှၤလၢအလိၣ်ဘၣ်ပတၢ်မၤစၢၤတဖၣ် ပကထံၣ်ဘၣ်အါမးန့ၣ်လီၤ. ခရံာ်သိၣ်လိပှၤ လၢပကဘၣ်ကဲထီၣ်အံသၣ်, ပကဘၣ်ကဲထီၣ်တၢ်ကပီၤ လၢပှၤအဆံးသ့ၣ်တဖၣ်အံၤအဂီၢ်န့ၣ်လီၤ. မုၢ်မဆါတနံၤအံၤ ပှၤဘၣ်ကီဘၣ်ခဲ, မုၣ်ကမဲဖိဃဲ, မံမဲာ်ဖးမဲာ် မိၢ်တအိၣ်ပၢ်တအိၣ်, ပှၤဘၣ်ဆူးဘၣ်ဆါ, ပှၤလၢအီၣ်တအိၣ်အီတအိၣ် မၤလၢဂီၤအီၣ်လၢဟါ, ကူတအိၣ်ကၤတအိၣ်, ဘၣ်ဖှီၣ်ဘၣ်ဆၢ လၢတၢ်တတီတလိၤ, ညီနုၢ်ပသူ နးစိၤဘၣ်တူၢ်တၢ်ဖှီၣ်သ့ၣ်တဖၣ် ကအိၣ်ဝဲဒၣ်အါမးန့ၣ်လီၤ. ပကနီၤဟ့ၣ်တၢ်ဆူ ပှၤသ့ၣ်တဖၣ်အံၤအအိၣ် တၢ်အိၣ်ဖျါလၢပှၤကညီအမဲာ်ညါ, တၢ်လၢပကြၢးပာ်သူၣ်ပာ်သးနီၤ, တၢ်အိၣ်ဖျါလၢပှၤကညီအမဲာ်ညါ, ဒီးတၢ်အိၣ်ဖျါလၢယွၤအမဲာ်ညါ, ပကဟံးန့ၢ် ဒီးအိၣ်မူထွဲမၤထွဲအီၤဖျဲးတခါလဲၣ်. အဝဲအဓိကကၢ်နီၤ, ညီနုၢ်န့ၣ်တပျၢ်, ညီနုၢ်န့ၣ် အမုၢ်နံၤအမုၢ်သီန့ၣ်တပျၢ်, တၢ်အိၣ်ဖျါလၢပှၤကညီအမဲာ်ညါ, ဒီးတၢ်အိၣ်ဖျါလၢယွၤအမဲာ်ညါ ပကဟံးန့ၢ်ဒီးအိၣ်မူထွဲမၤထွဲအီၤ ဖျဲးတခါလဲၣ်. ခီဖျိလၢမုၢ်မဆါတနံၤအံၤ တၢ်အိၣ်ဖျါ အါ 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 အါအဃိ မုၢ်မဆါတနံၤအံၤ တၢ်ကံးညာ်မၤလၢာ်လုၢ်ဖျ့နၤ, အါ, ပျဲဖိတဲတၢ်မယောင်ရာဆံလူ, အါ, တၢ်လၢပကြၢးမၤအလီၢ်န့ၣ် ပတမၤဘၣ်အီၤ, တၢ်လၢပတကြၢးမၤအလီၢ်သ့ၣ်တဖၣ်န့ၣ် ပလဲၤဒီးမၤဘၣ်အီၤ, အါမုၢ်နံၤအါမုၢ်သီန့ၣ် ကဲထီၣ်က့ၤလၢအဆဲးပ့ၤယံာ်လီၤ. အဃိမုၢ်မဆါတနံၤအံၤ ပကဘၣ်ပာ်သူၣ်ပာ်သးအါကံလီၤ. ပဆှီထွဲမုၣ်ကီၤလံၢ်တန့ၢ်ဘၣ်, မုၣ်ကီၤလံၢ်န့ၣ် ပဘၣ်လံလီၤ. အဖုန့ၣ်လီၤ, ဖုန့ၣ်ကစၢ်ယွၤဆှၢဖိတကဘျံးလီၤ. အဃိမုၣ်ကီၤလံၢ်နာ်က့ ပဆှီထွဲတန့ၢ်. အဃိသတးဒီး ဒ်ပှၤခရံာ်ဖိတဂၤဟ့ၣ်တၢ်ဆံဆဲၣ်ပူတပူ ဘၣ်ဆိၣ်ဂ့ၤသ့ဝဲအသိးန့ၣ်, ပှၤတခရံာ်ဖိတဂၤစ့ၢ်ကီး မ့ၢ်သ့ဟ့ၣ်တၢ်ဆံဆဲၣ်ပူတပူစ့ၢ်ကီးန့ၣ် ကစၢ်ယွၤဆိၣ်ဂ့ၤအီၤ. ပှၤခရံာ်ဖိလဲၤစီတကးတဲာ်လၢ နတမ့ၢ်ပှၤခရံာ်ဖိအဃိ နဟ့ၣ်တၢ်ဆံဆဲၣ်ပူတပူ နဘၣ်ဆိၣ်ဂ့ၤတဘၢဘၢ, ပှၤခရံာ်ဖိလဲၤစီတကးတဲာ် တသ့ဘၣ်. ပယီၤဖိတဲဝဲဒၣ် ဆဲးဖိတဖိပေးခြင်းသည်တဲ့ ကယ်တင်ခြင်းနဲ့မဆိုင်ဘူး။ ကောင်းကြီးမင်္ဂလာအပိုင်းသာဖြစ်တယ်. တၢ်ဘၣ်ဘျုးတၢ်ဘၣ်ဖှိၣ်တၢ်ဘၣ်ဆိၣ်ဂ့ၤဆိၣ်ဝါလီၤ. နဟ့ၣ်တၢ်ဆံဆဲၣ်ပူအဃိ နကန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ် တမ့ၢ်ဘၣ်. လံာ်မးသဲအဆၢဖးဒိၣ် 7 အဆၢဖိ 21, 22 န့ၣ်, ပှၤလၢအစံးဘၣ်ယၤ ကစၢ်ဧၢ, ကစၢ်ဧၢန့ၣ် တမ့ၢ်အကလဲၤနုာ်ဆူမူခိၣ်အဘီအမုၢ်ပူၤကိးဂၤဒဲးဘၣ်. မ့ၢ်ထဲပှၤလၢအမၤဝဲဖဲဒၣ် ယပၢ်အိၣ်လၢမူခိၣ်အသးန့ၣ်ဧိၤလီၤ. မ့ၢ်ထဲပှၤလၢအမၤဝဲဖဲဒၣ် ယပၢ်အိၣ်လၢမူခိၣ်အသးန့ၣ်ဧိၤလီၤ. အဃိပကနီၤဟ့ၣ်တၢ်ဆူ ပှၤလၢအလိၣ်ဘၣ်ပတၢ်မၤစၢၤ, တအိၣ်ယံၤဒီးပှၤဘၣ်, အိၣ်ဘူးဒီးပှၤလီၤ. ထဲဒၣ်ပကမၤအီၤလီၤ. အဝဲန့ၣ်ကမ့ၢ်တၢ်လၢအဘၣ်ကစၢ်ယွၤအသး, ဒီးတနံၤအံၤ ဟီၣ်ခိၣ်ကမုာ်ထီၣ်ဝဲလီၤ. မုၢ်မဆါတနံၤအံၤ တၢ်တဒ်န့ၣ်ဒီး တီၢ်ဝဲသံလံ, ပာ်သူၣ်ပာ်သးနီၤ, တီၢ်ဝဲသံလံ, လဲၤယီၢ်ဒံးဝဲအခိၣ်ဒံး, လဲၤထူဒံးဝဲဒံး တၢ်မနုၤလဲၣ်. အဝဲတမ့ၢ်ကျဲလၢအဘၣ်ကစၢ်ယွၤအသးဘၣ်. ဃုဘီတဘီ, တၢ်မၤသကိး, အတူတကွ ပူးပေါင်းလုပ်ဆောင်ဖို့လည်း လိုသေးတယ်. လူၤကၣ်အဆၢဖးဒိၣ် 10 အဆၢဖိ 1 န့ၣ်, တၢ်န့ၣ်တဖၣ်အလီၢ်ခံဒီး ကစၢ်ပာ်လီၤစ့ၢ်ကီးပှၤလၢအဂၤ 70 ဂၤ, ဒီးမၢအလဲၤခံဂၤတပူၤခံဂၤတပူၤ လၢအမဲာ်ညါဆူ ကယဲၢ်ဝ့ၢ်ဒီးကယဲၢ်အလီၢ်လၢအကစၢ်ဒၣ်ဝဲကလဲၤန့ၣ်လီၤ. တၢ်မၤသကိး. ကစၢ်ယွၤအသးအိၣ်မၤသကိးတၢ်ဒီးပှၤ, ပဝဲစ့ၢ်ကီး အလီၢ်အိၣ်လၢပကဘၣ်အိၣ်ဒီးတၢ်မူသကိးမၤသကိး. ဒ် 1 ကရံၣ်သူး အဆၢဖးဒိၣ် 3 အဆၢဖိ 9 ဟဲဝဲအသိးလီၤ. အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်သ့ၣ်တဖၣ်န့ၣ်လီၤ. လံာ်ပှၤစံၣ်တဲၤတဲလီၤတၢ် အဆၢဖးဒိၣ် 4 အဆၢဖိ 9 တုၤလၢ 12 ယကဖးထီၣ်အီၤတဂၤလီၤ. ပှၤခံဂၤဂ့ၤန့ၢ်ပှၤတဂၤတက့ၢ်လီၤ. အဂ့ၢ်ဒ်အံၤ, အဘူးအလဲအဂ့ၤ အိၣ်ဝဲလၢအမၤတၢ်အဂီၢ်လီၤ. အဂ့ၢ်ဒ်အံၤ, တဂၤမ့ၢ်လီၤဃံၤဒီး ပှၤတဂၤကဝံၣ်ဆၢထၢၣ်အသကိးလီၤ. မ့မ့ၢ်ပှၤအိၣ်တဂၤဃီမ့ၢ်လီၤဃံၤဒီး ပှၤခံဂၤတဂၤလၢအကဝံၣ်ဆၢထၢၣ်အီၤတအိၣ်ဘၣ်ဒီး ဘၣ်အဖှီၣ်လီၤ. ဒီးပှၤခံဂၤမ့ၢ်မံဃုာ်ဒီး လၢာ်ဝဲလီၤ. မ့မ့ၢ်ပှၤတဂၤဧိၤကလၢာ်ဝဲဒ်လဲၣ်. ဒီးတၢ်မ့ၢ်မၤဃၣ်ပှၤတဂၤဒီး ခံဂၤကတြီအီၤလီၤ. ဒီးပျံၤပှၤအသးသၢပလွံၢ်တဘိန့ၣ် ပှၤတမၤတဲာ်ဘၣ်ချ့သဒံးဘၣ်. ပစံးတ့ၢ်လံလၢထးအသိးဝံၤလံ, ဝၣ်တဘိတတဲာ်ထံ, ပှၤကညီတဂၤ တဝံတၢ်အမံၤ, ရှါဘ့ၣ်မးဒီး ရှါကျၢၤဝဲသ့အသိးန့ၣ်, ကစၢ်ယွၤလိၣ်ဘၣ်ဝဲဒၣ်အဖိမုၣ်ဖိခွါသ့ၣ်တဖၣ် လၢကမၤသကိးတၢ်ဒီးအီၤ လၢဟံၣ်ဒူၣ်ဃီထြၢအပူၤ, လၢခရံာ်ဒီးတၢ်အိၣ်ဖှိၣ်အပူၤ, လၢဘီမုၢ်ဒီးတၢ်သးခုကစီၣ်အပူၤန့ၣ်လီၤ. အဝဲအံၤန့ၣ်န့ၣ် ဖျါရှဲရှဲလီၤ. ခီဖျိလၢလံာ် 1 မိၤၡ့ဒီးလံာ်တၢ်လီၣ်ဖျါအပူၤန့ၣ် ပာ်ဖှိၣ်သးစီဆှံ ယွၤသၢဂၤတဂၤဃီအတၢ်မၤသကိးအဃိန့ၣ် ပဒိးန့ၢ်ဘၣ်က့ၤဖိလီၤ. ရှဲရှဲဖိလီၤနီၤ. ခရံာ်တၢ်အိၣ်ဖှိၣ်ကဲထီၣ်, ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အိၣ်ဖျဲၣ်ထီၣ်အါအါဂီၢ်ဂီၢ်, တၢ်သးခုကစီၣ်ဟီၣ်ကဝီၤသ့ၣ်တဖၣ်လဲၤထီၣ်, အခီဖျိလၢပာ်ဖှိၣ်သးစီဆှံ ယွၤသၢဂၤတဂၤဃီအတၢ်မၤသကိး မ်ဒ်န့ၣ်ဒီး ပဝဲစ့ၢ်ကီး ကစၢ်ယွၤလိၣ်ဘၣ်ဝဲဒၣ် တၢ်မၤသကိး တနံၤအံၤဒၣ်လဲာ် တၢ်ကမုာ်ထီၣ်က့ၤဝဲ မယုၢ်မဆံးန့ၣ်, နွံဘီတဘီဒီးအကတၢၢ်တဘီလီၤ. ပကဘၣ်ဒုးအိၣ်ဖျဲၣ်ထီၣ်စၢၤထွဲသီ ခိၣ်နၢ်အသီသ့ၣ်တဖၣ် မျိုးဆက်သစ်ခေါင်းဆောင်များကို များများမွေးထုတ်ဖို့တော့ လိုတယ် လၢတၢ်ကမုာ်ထီၣ်အဂီၢ်န့ၣ် ပကဘၣ်ဒုးအိၣ်ဖျဲၣ်ထီၣ် စၢၤထွဲသီ ခိၣ်နၢ်အသီ အါအါဂီၢ်ဂီၢ်န့ၣ်လီၤ. လၢတၢ်ကဂ့ၤထီၣ်ဒိၣ်ထီၣ်အဂီၢ် တၢ်အံးခီအံးနီၣ်ဆူပှၤလၢခံတစိၤ, ခိၣ်နၢ်လၢခံတစိၤအမူဒါကဘၣ်အိၣ်ဝဲ, ဒီးပှၤလၢခံတစိၤလၢခံထီၣ် ခိၣ်နၢ်အမူဒါအဂီၢ်န့ၣ် စၢၤထွဲသီခိၣ်နၢ်တဖၣ်ကဘၣ်အိၣ်ဖျဲၣ်ထီၣ်ဝဲဒၣ် အါအါဂီၢ်ဂီၢ်န့ၣ်လီၤ. ခိၣ်နၢ်လၢအဂ့ၤန့ၣ် ဒုးအိၣ်ဖျဲၣ်ထီၣ်ခိၣ်နၢ်လၢအဂ့ၤလီၤ. ခိၣ်နၢ်လၢအတဂ့ၤဒ်ဒီး ကဒုးအိၣ်ဖျဲၣ်ထီၣ်ဒၣ်အခိၣ်နၢ်လၢအတဂ့ၤလီၤ. ပှၤလၢတၢ်မၤအသးလၢမုၢ်မဆါတနံၤအံၤ တလိၣ်ဘၣ်ကွၢ်ယံာ်ယံာ်ဘၣ်. ကွၢ်လီၤလၢ ပထံတဘ့ၣ်ကီၢ်တဘ့ၣ်အပူၤလီၤနီၤ. ခိၣ်နၢ်လၢအတဂ့ၤဒီးအိၣ်ဖျဲၣ်ထီၣ်ဒၣ်ခိၣ်နၢ်လၢအတဂ့ၤလီၤ. တၢ်စူၢ်တၢ်ပျၢ်န့ၣ် ကအိၣ်ဖျဲၣ်ထီၣ်ဒၣ်တၢ်အၢတၢ်သီလီၤ. တၢ်စူၢ်တၢ်ပျၢ်တအိၣ်ဖျဲၣ်ထီၣ်တၢ်ဂ့ၤတၢ်ဝါဘၣ်. အဃိတၢ်မၤလၢတဝံၤတတဲာ် လၢပစိၤ ပကဘၣ်ဟ့ၣ်ခီဟ့ၣ်နီၤလီၤဆူ ပဖိပလံၤသ့ၣ်တဖၣ်အစိၤန့ၣ်လီၤ. ပကတဲဒၣ်လၢလံာ်စီဆှံတၢ်မ့ၢ်တၢ်တီအပူၤလီၤ. စီၤမိၤၡ့သံဝံၤန့ၣ် နီၣ်ဟ့ၣ်က့ၤတၢ်ဆူစီၤယိၤၡူ, ဝံအ့လယၤက့ၤထီၣ်ဆူမူခိၣ်, နီၣ်ဟ့ၣ်တ့ၢ်တၢ်မၤလၢဝံအလံၤၡါ, စီၤပီလူး သံဒၣ်လဲာ် အဖိခွါစီၤတံၤမသ့း ဖီၣ်ထီၣ်က့ၤအတၢ်ဖံးတၢ်မၤ, ကစၢ်ခရံာ်က့ၤထီၣ်ဆူမူခိၣ်လံ. ဘၣ်ဆၣ် တၢ်မၤလၢအတဝံၤတတဲာ်သ့ၣ်တဖၣ်န့ၣ် ပာ်တ့ၢ်ဝဲလၢနၤယၤ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပစုပူၤန့ၣ်လီၤ. အဃိလၢတၢ်ကဂ့ၤထီၣ်ဒိၣ်ထီၣ်ဆူၣ်ထီၣ်အဂီၢ် ခိၣ်နၢ်လၢအဂ့ၤတဖၣ် အိၣ်ပတုာ်လ့ၤတက့ၤတသ့ဘၣ်. လၢတၢ်ကဂ့ၤထီၣ်တၢ်ဘၣ်လီၤဘၣ်စး ကအိၣ်ထီၣ်အဂီၢ်န့ၣ် ခိၣ်နၢ်လၢအဂ့ၤသ့ၣ်တဖၣ်န့ၣ် ကဘၣ်အိၣ်ဖျဲၣ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သု, မုၢ်မဆါတနံၤညါအံၤ ခိၣ်နၢ်အိၣ်တနီၤ အလွန်တော်တယ်, အလွန်ထက်မြက်တယ်, ဘၣ်ဆၣ် ၎င်းတို့ထက်တော်သောသူ ပေါ်လာမှာကို စိုးရိမ်ပြီး မိမိ၏နေရာနှင့် အခွင့်အာဏာကို မည်သူကိုမျှ မပေးလိုကြပေ. ခိၣ်နၢ်အိၣ်တနီၤ တော်တယ်, ထက်တယ်, ဘၣ်ဆၣ် ဘၣ်ယိၣ်ဝဲ, ဘၣ်ယိၣ်ဝဲ, ပှၤလၢအကထီၣ်လၢအလီၢ်ခံ ကဂုာ်ဟံးန့ၢ်အလီၢ်, အဃိတပျဲဝဲတၢ်ခွဲးတၢ်ယာ်အဝဲအံၤဘၣ်. ဖၤရိၤ, ဖဲလၢကစၢ်ခရံာ် ဖိသၣ်ယ့ၣ်ၡူးအိၣ်ဖျဲၣ်, စီၤပၤဟ့ရိာ်ဧါ, စီၤပၤဟ့ရိာ် ဃုမၤသံဝဲဒၣ်ဖိသၣ်ပိာ်ခွါခံနံၤဆူဖီလာ် အတၢ်အီၤန့ၣ်န့ၣ် ကစၢ်ယွၤတၢ်ရဲၣ်တၢ်ကျဲၤဒီး စီၤပၤဟ့ရိာ် အတၢ်ထံၣ်အီၤဒၣ် ကဒၣ်အီၤတဆါဖ့ၣ်တဆါလီၤန့ၣ်, အဃိသတးဒီးတဘျီတဘျီ ပကြၢးပာ်သူၣ်ပာ်သး ဒီးဆိကမိၣ်အီၤ ဝးဝးဝ့ၤဝ့ၤ လဲၤလဲၤယီၤယီၤ, ခီဖျိတၢ်လၢအမၤအသးလၢမုၢ်မဆါတနံၤအံၤ, ဘၣ်မနုၤအဃိတၢ်ဆီတလဲတမၤဒံးအသးလဲၣ်. အဝဲအံၤဘၣ်ဃးဒီး တၢ်ဒုးဒိၣ်ထီၣ်စၢၤထွဲသီခိၣ်နၢ်အသီစ့ၢ်ကီးန့ၣ် မ့ၢ်ဝဲဒၣ်တၢ်ဂ့ၢ်လၢအဓိကကးဝဲဒၣ် လၢနွံဘီတဘီအကျါအဃိန့ၣ်လီၤ. တၢ်ကတိၤအိၣ်ဝဲလီၤ. ကျွန်ုပ်တို့ကဲ့သို့သော ခေါင်းဆောင်များ၊ သို့မဟုတ် ကျွန်ုပ်တို့ထက်သာလွန်သော ခေါင်းဆောင်သစ်များကို မွေးထုတ်ဖို့ရန် သတိပြု လုပ်ဆောင်ရမှာဖြစ်တယ်။ ယိၤဟၣ်အဆၢဖးဒိၣ် 14 အဆၢဖိ 12 န့ၣ်, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ်, တၢ်မၤလၢယမၤန့ၣ် ကမၤစ့ၢ်ကီးဝဲ, ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. အဝဲမ့ၢ်တၢ်လၢ ယွၤအတၢ်ဘၣ်သးအဒိၣ်ကတၢၢ် လၢအဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ်လီၤ. လၢခံကတၢၢ်လီၤ. လံာ်မၤတၢ်အဆၢဖးဒိၣ် 17 အဆၢဖိ 30 န့ၣ်, မၤသးဒ်န့ၣ်ဒီး ပှၤတသ့ၣ်ညါဘၣ်တၢ်အကတီၢ်န့ၣ် ယွၤဝံသးစူၤတၢ်လီၤ. မ့မ့ၢ်ခဲကနံၣ်အံၤ မၤအလိာ်ပှၤခဲလၢာ် အိၣ်လၢအလီၢ်တပူၤလၢ်လၢ် လၢအကပီၢ်ယၢ်လီၤက့ၤအသးလီၤ. တၢ်ပီၢ်ယၢ်လီၤက့ၤသးဖဲအံၤ, သုတအိၣ်ဒိ, သုတအိၣ်ထီဃာ်, အိၣ်ဖဲအလီၢ် လၢလံာ်စီဆှံအပူၤလၢၤတဂ့ၤ. လံာ်စီဆှံအပူၤတၢ်မ့ၢ်တၢ်, ယွၤအကလုၢ်ကထါအမဲာ်ဖျၢၣ်သ့ၣ်တဖၣ်န့ၣ် ကဘၣ်နုာ်လီၤဆူယပူၤ, ကဘၣ်နုာ်လီၤဆူပပူၤ, ဒီးကဘၣ်ပၢပတၢ်အိၣ်မူ မးဒီး, မၤသးဒ်န့ၣ်ဒီး ပှၤတသ့ၣ်ညါဘၣ်တၢ်အကတီၢ်န့ၣ် ယွၤဝံသးစူၤတၢ်လီၤ. သုတမ့ၢ်ဒ်ပှၤအိၣ်တနီၤ, အိ, ဖဲယကမူဖဲယကမၣ်လီၤ. ခရံာ်တူၢ်လိာ်ဒၣ်ပှၤတၢ်ဒဲးဘးဖိလီၤ. မ့ၢ်မ့ၢ်, ခရံာ်တူၢ်လိာ်မ့ၢ်ပှၤတၢ်ဒဲးဘးဖိ, မ့ၢ်အတဘျီ တတူၢ်လိာ်ပှၤတၢ်ဒဲးဘးဖိလၢၤဘၣ်, အတၢ်ဟဲခဲတဘျီန့ၣ် ကဟီထီၣ်ကွံာ်ပှၤတၢ်ဒဲးဘးဖိ, ဒီးကပၢနုာ်ဝဲ လၢလရာ်အမ့ၢ်အူကဖးအပူၤအဃိန့ၣ်, မ့မ့ၢ်ခဲကနံၣ်အံၤ မၤလိာ်ပှၤခဲလၢာ်အိၣ်လၢအလီၢ်တပူၤလၢ်လၢ် လၢအကပီၢ်ယၢ်လီၤက့ၤအသးလီၤ. တနံၤအံၤ, တၢ်ဂ့ၢ်ဖိနွံမံၤ လၢပကဆီတလဲ ဒီးမၤမုာ်ထီၣ်က့ၤသကိးဟီၣ်ခိၣ် တၢ, ပကဘၣ်ဆူၣ်ထီၣ်လၢတၢ်ထုကဖၣ်လီၤ. ခံ, အိၣ်မူမၤထွဲဒ်ယွၤအကလုၢ် စံးဘၣ်တဲဘၣ်ပှၤအသိး, သၢ, အိၣ်လၢအိၣ်ပှဲၤလၢယွၤအသးစီဆှံအတၢ်ဟံးစုနဲၣ်ကျဲအပူၤ, လွံၢ်, ရၤလီၤယွၤအတၢ်သးခုကစီၣ်, တဲတၢ်သးခုကစီၣ်အဂီၢ်, တဲတၢ်သးခုကစီၣ်, တဲကစၢ်ခရံာ်အဂ့ၢ်, ယဲၢ်, ပကနီၣ်ဟ့ၣ်တၢ်ဆူပှၤလၢအလိၣ်ဘၣ်ပတၢ်မၤစၢၤ, ဃု, တၢ်မူသကိး, တၢ်မၤသကိး, ဒီးနွံန့ၣ် ပကဘၣ်ဒုးအိၣ်ဖျဲၣ်ထီၣ်ခိၣ်နၢ်အသီအါအါ, မ်ဒ်န့ၣ်ဒီး တၢ်အမုာ်ကအိၣ်ထီၣ်က့ၤဝဲလၢ ဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်, ဒီးပတၢ်အိၣ်မူန့ၣ် ကမ့ၢ်တၢ်ဘၣ်ယွၤအသး, ဒီးကမ့ၢ်က့ၤတၢ်ဘၣ်ပှၤကညီအသးန့ၣ် ပသမၢအီၤအလီၢ်တအိၣ်ဘၣ်န့ၣ်လီၤ. တၢ်ဆၢကတီၢ်စ့ၢ်ကီးဒီးလၢာ်ကီးလံ, ဒီးယဲစ့ၢ်ကီး ယမၤဖုၣ်လီၤအီၤစ့ၢ်ကီးတစဲး, မ့တမ့ၢ်ယတၢ်ကတလၢကွံာ်ကဒီးဒီး ယတၢ်ဆၢကတီၢ်ဒုဒီး အကါတဒိၣ်ပှဲၤအသိးဒီး ယွၤကတီၢ်စီဆှံတၢ်မ့ၢ်တၢ်တီဘၣ်. အဃိယနာ်လၢတနံၤအံၤန့ၣ် လၢတၢ်မၤလိက့ၤယွၤကတီၢ်စီဆှံတၢ်မ့ၢ်တၢ်တီအပူၤန့ၣ် ပကမၤန့ၢ်တၢ်မၤလိတခါခါအီၤနီၤ. ဒီးတၢ်သံကွၢ်စံးဆၢဒုဒီး ယတဟ့ၣ်စ့ၢ်ကီးလၢၤဘၣ်. မ့ၢ်ဂ့ၢ်ဒ်လဲၣ်, ခဲယာ်ခဲဆ့န့ၣ် တပာ်အီၤနီတခါဘၣ်. ဒီးယမ့ၢ်ဟ့ၣ်စ့ၢ်ကီးဒီး သုမ့ၢ်သံကွၢ်ယၤ တၢ်သံကွၢ်လၢအကီခဲန့ၣ်န့ၣ် ပသရၣ်ဒိၣ်အိၣ်, ယဝဲၢ်သရၣ် Doctor ဖျိမူအိၣ်, ကစံးဆၢက့ၤသုကစီဒီန့ၣ် ယနာ်လၢသုသးကမံအဂီၢ်ဘၣ်နီၤ. ဘၣ်သနာ်က့ဒီး တၢ်ဆၢကတီၢ်လၢာ်လံ. အဃိသတးဒီးလၢခံကတၢၢ်န့ၣ် ယစံးဘျုးက့ၤကစၢ်ယွၤ ဒ်န့ၣ်အသိးယစံးဘျုးဘၣ်က့ၤစ့ၢ်ကီး ပသရၣ်ဒိၣ် လုၢ်ဒိၣ်ပှ့ၤဒိၣ်ဒီးယွၤအပှၤမၤသကိးတၢ်ခ့တံၢ်ပှၤဖးထိၣ်မူစီမိၢ်ပှၢ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢသုဟ့ၣ်ခွဲးဟ့ၣ်ယာ် ပျ့ၤဂံၢ်စၢ်ပှၤဂံၢ်စၢ်ဖိစ့ၢ်ကီး လၢယွၤအတၢ်ဖံးတၢ်မၤအပူၤ အဃိယစံးဘျုးယွၤလၢယသးဒီဖျၢၣ်လီၤ. ယစံးဘျုးဘၣ်က့ၤသုဝဲခိၣ်နၢ် လုၢ်ဒိၣ်ပှ့ၤဒိၣ်ကိးဒံကိးနီၢ်ဂၤဒဲး လၢယသးဒီဖျၢၣ်လီၤ. တဂီၤညါတၢ်မိၣ်အုၣ်ဒံးယသးဒံး တၢ်အုၣ်သးအိၣ်ဒံးဝဲအါမးဒံး ဘၣ်သနာ်က့ဒီးတၢ်ခွဲးတၢ်ယာ် မ့ၢ်န့ၢ်လၢခံမးဒီး ပကဆဲးအုၣ် ပ ပကစးတဲကဒီးနီၤ. စံးဘျုးဘၣ်စ့ၢ်ကီး ပဖိမုၣ်သရၣ်မုၣ်ဖးဒိၣ် ပှၤပၢၤလီၢ်ဆ့ၣ်နီၤ, ဒ်န့ၣ်အသိး ပှၤစီဆှံလၢမုၢ်ဝီနၣ်ရံၣ်ကိးဒံကိးနီၢ်ဂၤဒဲး လၢသးဒီဖျၢၣ်န့ၣ်လီၤ. သုကသ့ၣ်နီၣ်စ့ၢ်ကီးယၤလၢတၢ်ထုကဖၣ်တစိၢ်ဖိ, ယကဘၣ်လဲၤဆှၢစ့ၢ်ကီးပှၤဆါခံဂၤဘၣ်နီၤ. ပှၤဆါတၢတဂၤအံၤဒီးတၢ်ချံအီၤလီၤ. ပှၤဆါခံဂၤတဂၤစ့ၢ်ကီးတၢ်ချံအီၤလီၤ. ဒီးပကတဲဒၣ်လိၤလိၤလီၤ. မ့ၢ်ဘၢကဘၢလၢပှၤကညီအမဲာ်ညါလီၤ ကစၢ်ယွၤအမဲာ်ညါတဘၢဘၣ်. အစၢဖျါထီၣ်ဝဲလၢ CA cancer လီၤသးကညီၤဒိၣ်မး. ဘၣ်ဆၣ်ပဘၣ် cancer အဃိ ပကသံလီၤဒုးတမ့ၢ်ဘၣ်. ကစၢ်ယွၤအိၣ်, ကစၢ်ယွၤမၤဝဲသ့ဘၣ်နီၤ. အဃိသတးဒီး ယဲစ့ၢ်ကီးလၢယတၢ်လဲၤတၢ်က့ၤအပူၤစ့ၢ်ကီးန့ၣ် ခီဖျိလၢပသရၣ်ဒိၣ်ဒီးပခိၣ်ပနၢ်သ့ၣ်တဖၣ် သုသ့ၣ်နီၣ်ယၤလၢတၢ်ထုကဖၣ်အဃိ လဲၤသ့က့ၤသ့လီၤ. တၢ်ဘၣ်ယၤတမုာ်ဘၣ်, တမုာ်ဒၣ်လၢနီၢ်ခိလီၤ. မ့မ့ၢ်လၢနီၢ်သးန့ၣ် သးယၤယၤလီၤ. အဝဲန့ၣ်လၢသုတၢ်ထုကဖၣ် သ့ၣ်နီၣ်ဆီၣ်ထွဲ ဘါထုကဖၣ်တၢ်လၢယဂီၢ် ဒီးလၢပမိသားစုအဂီၢ်အဃိန့ၣ် ပလဲၤသ့က့ၤသ့ ပအိၣ်မူသ့ ပဘၣ်ဆိၣ်ဂ့ၤသ့ တုၤလၢမုၢ်တနံၤအံၤ. အဃိတၢ်ဘျုး အဖီခိၣ်တၢ်ဘျုးဒိၣ်မးလီၤန့ၣ် ယအဲၣ်ဒိးစံးဘၣ်တဲဘၣ်က့ၤဒီးဟ့ၣ်လၤဟ့ၣ်ကပီၤက့ၤ အပှၤစီဆှံကိးဒံကိးနီၢ်ဂၤဒဲး လၢတၢ်သုးမုၢ်ဂီၢ်မုၢ် ယွၤပပၢ်ကစၢ်အမံၤန့ၣ်လီၤ. တၢ်ဘျုး